စံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ပတၢ်ဆိၣ်ဂ့ၤအဃိန့ၣ်ဒီး ပချုးန့ၢ်ဘၣ်ကဒီးက့ၤ မုၢ်နံၤအဃံလၤအသီတနံၤ, ဒီးမ့ၢ်လၢကစၢ်ယွၤ တၢ်ပာ်မူဒီးဟ့ၣ်ဒံးပှၤတၢ်ဆၢကတီၢ် ဒ်သိးဒီးပကမၤလၤကပီၤဘၣ်အဃိဒီး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. ယွၤလၢအမူဝဲတဂၤအမံၤ ကဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပဝဲယွၤပှၤဂီၢ်မုၢ်မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ပကဆၢဂ့ၤဆၢဝါလီၤသကိးပသးဒီးပကစၢ်သးဘိယ့ၣ်ၡူးခရံာ် လၢမ့ၢ် နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလီၤသကိးပသးဒီးမိၢ်ပၢ်ခိၣ်နၢ် လၢအအိၣ်လၢယွၤတၢ်လုၢ်ကဒုဖီလာ်အံၤ ဂီၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပထံၣ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၣ်ဒီးသ့ၣ်တဖၣ် ခီဖျိလၢတၢ်ဆၢကတီၢ်ဒီးတၢ်အိၣ်သး တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလီၤသကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤဆိၣ်ဝါ မိၢ်ပၢ်ခိၣ်နၢ် ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ပကလဲၤဝဲဒၣ်လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ပဃ့ဘါထုကဖၣ်. မူဝဲလီၤထူလီၤယိာ် တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, ဒီးဘူးကတၢၢ်မုၢ်တနၤတၢ်မံနပူၤမံပှၤ ပမံဘၣ်မုာ်ပၢၢ်ထီၣ်ဘၣ်လၢမုၢ်ဂီၤ, ဒီးပချုးန့ၢ်ဘၣ်ကဒီးက့ၤ မုၢ်တနံၤအံၤ, မ့ၢ်တၢ်သီသံၣ်ဘှဲလၢပဂီၢ်လၢပတလဲၤခီဖျိဘၣ်ပှဲၤနီတဂၤဒံးဘၣ်. ပၢ်ယွၤဧၢ, ပလိၣ်ထီၣ်အးလီၤဆိလၢကစၢ်အစုပူၤ, လၢမုၢ်တနံၤအံၤ တၢ်အိၣ်မူ တၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်အံၤန့ၣ်န့ၣ် ကမ့ၢ်တၢ်ဘၣ်ကစၢ်အသး, ဒီးဆိၣ်ဂ့ၤလၢ်ဘၣ်က့ၤ ပဝဲတဂၤဘၣ်တဂၤလၢပတၢ်အိၣ်မူလၢတနံၤအံၤ, လၢပတၢ်လဲၤတၢ်က့ၤအဖီခိၣ်, ပသုတမ့ၢ်ပှၤသ့ၣ်တဖၣ်လၢအိၣ်မူမၤကမၣ်ဘၣ်ကစၢ်တဂ့ၤ. မ့ၢ်တခီပကလီၣ်ဖျါထီၣ်ပနီၢ်ခိနီၢ်သးလၢယွၤ, ဒ်ကမ့ၢ်ပှၤလၢပခိၣ်ပဃၢၤကထံၣ်သ့ၣ်ညါက့ၤကစၢ်ကသ့န့ၣ်န့ၣ် သိၣ်လိနဲၣ်ယုာ်ပှၤကစၢ်သးမုၢ်စီဆှံကမၤတၢ်လၢပပူၤ, ဒီးတကးဒံးဘၣ်ဆၢကတီၢ်ဒီးနၣ်ရံၣ်အံၤ ပဟဲပာ်ဖှိၣ်ထီၣ်သကိးလိာ်ဘၣ်ပသးလၢကစၢ်ဂီၤထံးမဲာ်ညါလၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, လၢဆဲးကျိးန့ၢ်တီသ့ၣ်တဖၣ်မ့ၢ်ဂ့ၤ, လၢတၢ်ဆၢနၢ်ဟူကစၢ်အကလုၢ်ကထါ, ပၢ်ယွၤဧၢ, လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤဒၣ်လဲာ်န့ၣ် ကစၢ်ကပၢပၢက့ၤပတၢ်ဘူၣ်တၢ်ဘါ စးထီၣ်လၢအခီၣ်ထံးအခၢၣ်သးတုၤကတၢၢ်ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ ဒီးကစၢ် ဖိမုၣ်ဖိခွါ မိၢ်ပၢ်ခိၣ်နၢ်သ့ၣ်တဖၣ်လၢ သူၣ်ဃီၣ်သးစူၤကစၢ်ဂီၤထံးမဲာ်ညါကိးဒံနီၢ်ဂၤဒဲး လၢတၢ်ဟံးန့ၢ်အသးတၢ်ဂံၢ်တၢ်ဘါအဖီခိၣ်, တနံၤကစၢ်အကလုၢ်ကထါတၢ်မ့ၢ်တၢ်တီကမ့ၢ်လၢအဝဲသ့ၣ်အဂီၢ်အသးတၢ်ဂံၢ်တၢ်ဘါတၢ်စူၢ်တၢ်နာ်အခီၣ်တဃၣ်, ဒီးကကဲထီၣ်ဒံးတၢ်အိၣ်မူခါဆူမဲာ်ညါ ကဲထီၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကသ့အဂီၢ်န့ၣ် မၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, လၢကစၢ်အဂီၤထံးမဲာ်ညါ လၢပတၢ်ဟဲတဘျီအံၤစ့ၢ်ကီးနာ်က့န့ၣ်န့ၣ် ကအိၣ်စ့ၢ်ကီးဒီးတၢ်ကီတၢ်ခဲတၢ်ဝံယိာ်ဃၢတဂၤတမံၤတဂၤတမံၤလီၤ. တအိၣ်တဒၢလၢကစၢ်အမဲာ်ညါဘၣ်. ပၢ်ယွၤဧၢ, ကစၢ်တံၤတူၢ်ကဖျါခဲလၢာ်လီၤ တၢ်အိၣ်မူအတၢ်လဲၤ, ဒီးသးသမူအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ် ကစၢ်ဧၢ, နကဟ့ၣ်ဆူၣ်ထီၣ်ဘၣ်က့ၤသးအတၢ်ဂံၢ်တၢ်ဘါ, နကယါဘျါဘၣ်က့ၤန့ၢ်ဝဲဒၣ်တဂၤဒီးတဂၤလၢအဝဲသ့ၣ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဖီခိၣ်လၢပတတံၤတူၢ်ကဖျါဒၣ်လဲာ်န့ၣ် ကစၢ်တံၤတူၢ်ကဖျါလီၤ. ကစၢ်ကဟ့ၣ်ဘၣ်က့ၤတၢ်သူၣ်မံသးမုာ် လၢတၢ်ဟဲဒီးတၢ်က့ၤကမ့ၢ်တၢ်လၢအလီၤဆီမၤစၢၤက့ၤန့ၣ်တက့ၢ်. လၢပတၢ်ဘူၣ်တၢ်ဘါဘၣ်စူးကွၢ်သူၣ်လၢ်ဝဲဒၣ်စဲးဖီကဟၣ်လီၤမ့ၣ်အူသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, စဲးဖီကဟၣ်လီၤမ့ၣ်အူသ့ၣ်တဖၣ် သုတကဲထီၣ်တၢ်တံၤမုၢ်တံာ်တာ်လၢတၢ်ဘူၣ်တၢ်ဘါအဂီၢ်တဂ့ၤ. မ့ၢ်တခီ ဒ်စးဖိမုၣ်ဖိခွါသ့ၣ်တဖၣ်လၢဒိကနၣ်လၢ်ဘၣ်ကစၢ်အကလုၢ်သ့ၣ်တဖၣ် ကနၢ်ဟူဘၣ်ရှဲရှဲလဲလဲ တၢ်ခဲလၢာ်ခဲဆ့ကလဲၤသးဂ့ၢ်ဂီၢ်ဘၣ်ဘျီးဘၣ်ဒါ ပလိၣ်ထီၣ်အးလီၤဆိလၢကစၢ်အစုပူၤလၢပှဲၤ ကစၢ်အံးကွၢ်ပၢဆှၢဟူဘံၣ်ကယာ်ဘၢက့ၤ ဒ်န့ၣ်အသိး လၢ line connection သ့ၣ်တဖၣ်စ့ၢ်ကီးနာ်က့ သုတကဲထီၣ်တၢ်တံၤမုၢ်တံာ်တာ်တဂ့ၤအဂီၢ်န့ၣ် မၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤပူၤဒ့မုၣ်သ့ၣ်တဖၣ်လၢဒိးန့ၢ်ဘၣ်တၢ်ဂီၤမူ ဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ဒီးပူၤဒ့မုၣ်ဆၢသီလၢကဆှၢပှၤလၢတၢ်ဒ့စ့ၢ်ကီး ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤလၢအဝဲသ့ၣ်အလီၢ်အကျဲအသနၢၣ်ဒၣ်လၢတၢ်ဟ့ၣ်လီၤသးလၢကစၢ်ယွၤ တၢ်ဖံးတၢ်မၤ, ကစၢ်ယွၤကဆိၣ်ဂ့ၤဘၣ်က့ၤဒ်အဝဲသ့ၣ်အသူၣ်အသး ကစၢ်သိး ကစၢ်ကသူၣ်ကသးအိၣ်မၤလၤကပီၤဘၣ်က့ၤအဝဲသ့ၣ်အတၢ်အိၣ်မူ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ပဒိးအးလီၤလၢကစၢ်အစုပူၤ တၢ်ထုကဖၣ်ဃ့သဝံယါ တၢ်သးဝံၣ်စံးထီၣ်ပတြၢၤခဲလၢာ် ကမ့ၢ်တၢ်လၢဒိၣ်ထီၣ်ဘၣ်ဆူကစၢ်အဂီၢ် တုၤမဲာ်ညါအဂီၢ် မၤစၢၤက့ၤန့ၣ်တက့ၢ်. ပနီၢ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါစ့ၢ်ကီး ကစၢ်ကဖီလၢသးမုၢ်စီဆှံ ဒီးတၢ်စံးတၢ်ကတိၤတၢ်ခဲလၢာ်ခဲဆ့ ကမ့ၢ်တၢ်ခီဖျိသးလၢယွၤနီၢ်နီၢ်ကသ့အဂီၢ်န့ၣ် မၤစၢၤက့ၤန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤလၢ်ဘၣ်က့ၤပဝဲတဂၤဘၣ်တဂၤလၢပတၢ်အိၣ်မူပူၤ ဆၢကတီၢ်ဒီးနၣ်ရံၣ်အံၤဒၣ်လဲာ်န့ၣ် ပဒိးအးလီၤက့ၤပတၢ်ဆၢကတီၢ်ခဲလၢာ်လၢကစၢ်အစုပူၤ လၢကစၢ်ကပၢပၢက့ၤပတၢ်ဘူၣ်တၢ်ဘါန့ၣ်တက့ၢ်. ပှၤဃိသ့စီဆှံ ပသူၣ်ကံၢ်သးလဲ သးညီတနွံဂၤစၢ် သးမုၢ်စီဆှံလၢပပူၤ သးညီဘူၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ် ခဲလၢာ်ပဃ့တၢ်လၢနပှၤသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢထါအသီ 137, ထါအသီ 137 နီၤ, အၢၣ်လီၤသးစီဆှံ, အၢၣ်လီၤသးစီဆှံ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ်သ့ၣ်တဖၣ် လၢကဆှၢပှၤဂီၢ်မုၢ်လၢထါသးဝံၣ်တယုၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ယွၤအပှၤဂီၢ်မုၢ် မိၢ်ပၢ်ခိၣ်နၢ်လၢသးဝံၣ်စံးထီၣ်ပတြၢၤက့ၤကစၢ်ယွၤ, ဃုာ်ဒီး မိၢ်သ့ၣ်တဖၣ်လၢဆှၢပှၤဂီၢ်မုၢ်လၢထါသးဝံၣ်တယုၢ်စ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ဒ်ပနီၢ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဃုထၢတ့ၢ်လံဝဲဒၣ်အသိး, ခီၣ်ထံးတတီၤန့ၣ်န့ၣ် ဖျါဖဲလံာ်ယိၤၡူအဆၢဒိၣ် 24 အဆၢဖိ 15, လံာ်ယိၤၡူအဆၢဒိၣ် 24 ဆၢဖိ 15, ဒီးမ့မ့ၢ်တၢ်အၢၣ်လၢသုမဲာ်လၢသုကမၤယွၤအတၢ်ဒီး, ကစၢ်တပာ်လၢသုပာ်မၤအတၢ်လၢအအိၣ်လၢထံမိၢ်ပှၢ်အဝၤဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤအကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်တက့ၢ်. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ခံတီၤတတီၤန့ၣ်န့ၣ် ဖျါဝဲဒၣ်ဖဲလၢ လံာ် 1 ၡမူၤအ့လး အဆၢဒိၣ် 7 အဆၢဖိ 12, လံာ် 1 ၡမူၤအ့လး အဆၢဒိၣ် 7 အဆၢဖိ 12, ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢမံးစပၤဒီး ၡ့အဘ့ၣ်ဆၢ, ဒီးယုၢ်ဝဲအမံၤလၢ အ့ဘ့န့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး, ခဲန့ၣ် ပ့ၤလီၤက့ၤတၢ်ဆၢကတီၢ် လၢပနီၢ်သရၣ်မုၣ်ခွံၣ်စဲဃုာ် လၢက့ၤခီဟ့ၣ်နီၤပှၤလၢကစၢ်ယွၤကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ်ဒီး ယစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး, အဂ့ၢ်ဒ်လဲၣ်န့ၣ်ဒီးပာ်မူဒံးယၤ, ဒီးဟ့ၣ်ဒံးယၤတၢ်ခွဲးတၢ်ယာ်တၢ်ဆၢကတီၢ်, ဒီးသူဒံးယၤ လၢတၢ်ပီးတၢ်လီဖိတခါ လၢတၢ်သးခုကစီၣ်တၢ်ဖံးတၢ်မၤအဃိဒီး ယစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးစံးဘျုးက့ၤတၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ်လၢ ဟ့ၣ်ဒံးယၤတၢ်ခွဲးတၢ်ယာ်တၢ်ဆၢကတီၢ်လၢဂီၤနၣ်ရံၣ်ညါအံၤ, ဒ်သိးဒီးယကဟဲဂဲၤဆၢထၢၣ်ဘၣ်လၢမိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါအဃိန့ၣ်လီၤ. တလါညါအံၤ ဒ်မ့ၢ်ဝဲဒၣ် ပမိၢ်ပၢ်ဖံဖုသရၣ်ဒိၣ်သမါထီသ့ၣ်တဖၣ်ပာ်လီၤန့ၢ်ဝဲ ဒ်အမ့ၢ် ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအလါအသိးန့ၣ် နီၢ်ကစၢ်ဒၣ်ယဲသးအိၣ်ဆၢဂ့ၤဆၢဝါဘၣ်ယဲဒၣ် မိၢ်ပၢ်သရၣ်သမါခိၣ်နၢ် လုၢ်ဒိၣ်ပှ့ၤဒိၣ်တဖၣ်လၢအိၣ်လၢသရိာ်ပူၤမ့ၢ်ဂ့ၤ, အိၣ်လၢဆဲးကျိးန့ၢ်တီၤမ့ၢ်ဂ့ၤ, ဒီးအိၣ်လၢတၢ်လီၢ်ကိးတီၤဒဲး, မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါထူထူတီတီန့ၣ် ကလီၤဘၣ်ဝဲဒၣ်လၢပဝဲကိးဂၤဒဲးအလိၤန့ၣ်တက့ၢ်. တဂီၤညါအံၤ တၢ်ဂ့ၢ်လၢပကမၤလိနၢ်ပၢၢ်သကိးန့ၣ်မ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးတၢ်လဲၤခီဖျိတၢ်အုၣ်သးတဆံးတက့ၢ်န့ၣ်လီၤ. ယဖးဘၣ်ယဲဒၣ်ပပၢ်သရၣ်ဒိၣ်ဆိ အတၢ်နံၤကမှံသနၢၣ်တၢ်အိၣ်ဖှိၣ် အတၢ်နံၤကမှံသနၢၣ်အတၢ်ကွဲးဖိတခါ တဲဝဲဒၣ်လၢတၢ်အိၣ်ဖှိၣ်ဖးဒိၣ်တဖုအပူၤန့ၣ် အိၣ်ဝဲဒၣ်ဒီးတၢ်အိၣ်ဖှိၣ်သရၣ် သရၣ်ဒိၣ် ဒီးဟံၣ်ဖိဃီဖိ ဒီးသရၣ်သးစၢ်သၢဂၤလၢမၤသကိးတၢ်ဒီးအီၤလၢတၢ်အိၣ်ဖှိၣ်အပူၤလီၤ. ဒီးလၢတၢ်တဆိကမိၣ်အပူၤန့ၣ် သရၣ်ဒိၣ်န့ၣ် စူးကွံာ်အသး, ဒီးဖဲန့ၣ်ဘျီန့ၣ် သရၣ်ဒိၣ်အမါန့ၣ်လၢတၢ်သယုၢ်သညိလီၤလၢတၢ်လီၤမၢ်ဖးဒိၣ်အပူၤန့ၣ် အဝဲ ကမဲထီၣ်ဝဲဒၣ် လၢတၢ်ဟီၣ်တၢ်ယၢၤအပူၤ, ဒီးလၢတၢ်လီၤမၢ်ဖးဒိၣ်အပူၤန့ၣ် အဝဲတဲထီၣ်ဝဲဒၣ် မ့ၢ်မတၤကစံၣ်တဲၤတဲလီၤတၢ်အမုာ်ဒ်သိးနၤတဂၤကအိၣ်ဝဲဒၣ် လၢ မုၢ်မဆါနၣ်ရံၣ်ညါအံၤလဲၣ်ဘၣ်နီၤ, လၢခါဆူညါတၢ်အိၣ်မူလဲၣ်နီၤ. ဖဲန့ၣ်န့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လၢသရၣ်သးစၢ်သၢဂၤအဂီၢ်လီၤ. အဂ့ၢ်ဒ်လဲၣ်န့ၣ်ဒီး ခီဖျိလၢသရၣ်ဒိၣ်အံၤ စူးကွံာ်အသးလံအဃိန့ၣ် အဝဲသ့ၣ်သၢဂၤအကျါတဂၤဂၤန့ၣ် ကဘၣ်တၢ်ဃုထၢထီၣ်အီၤဒ်တၢ်အိၣ်ဖှိၣ်သရၣ်တဂၤအသိးလီၤ. ဒီးဖဲန့ၣ်အကတီၢ်န့ၣ် ခီဖျိလၢ မိၢ်မါတၢ်အိၣ်ဖှိၣ်သရၣ်မုၣ်တဂၤအံၤ အတၢ်ကတိၤတၢ်သံကွၢ်ဒ်အံၤဘျီန့ၣ် သရၣ်သးစၢ်သၢဂၤန့ၣ် ကွၢ်ထီၣ်ဝဲဒၣ်အမဲာ်တဲဝဲဒၣ် ကိၢ်တၢ်အလီၢ်တအိၣ်ဘၣ်နီၤ, ပအိၣ်ကစီဒီလီၤနီၤ. ဒီးဖဲန့ၣ်န့ၣ် သရၣ်မုၣ်အနီၢ်ကစၢ်ဒၣ်ဝဲသံကွၢ်ကဒီးတၢ်ခံခါတခါတဲဝဲဒၣ်နီၤ, မ့ၢ်စံးဒ်န့ၣ်နီၤ မ့ၢ်မတၤကအံးထွဲကွၢ်ထွဲ တၢ်အိၣ်ဖှိၣ်ဖိသ့ၣ်တဖၣ်ဂ့ၤဂ့ၤဘၣ်ဘၣ်လဲၣ်နီၤ. ဖဲန့ၣ်န့ၣ် သရၣ်သးစၢ်သၢဂၤစ့ၢ်ကီးအတၢ်စံးဆၢအီၤလၢ ပအိၣ်ကစီဒီလီၤ, တၢ်ကိၢ်အလီၢ်တအိၣ်ဘၣ်နီၤ. ဒီးဖဲန့ၣ်မိၢ်သရၣ်မုၣ်န့ၣ် သံကွၢ်ကဒီးဝဲဒၣ်သၢခါတခါ မ့ၢ်စံးဒ်န့ၣ်န့ၣ်နီၤ မတၤကကွၢ်ထွဲတၢ်အိၣ်ဖှိၣ်အတၢ်ဖံးတၢ်မၤလ့တုၤလ့တီၤဂ့ၤဂ့ၤဘၣ်ဘၣ်တဂၤလဲၣ်နီၤ. ဒီးဖဲန့ၣ်အဝဲသ့ၣ် သရၣ်သၢဂၤဒီသကိးသၢဂၤန့ၣ် တဲကဒီးဝဲဒၣ်လၢပအိၣ်ကစီဒီလီၤနီၤ. ဒီးဖဲန့ၣ် တၢ်သံကွၢ်လွံၢ်ထံၣ်တထံၣ်လၢအကတၢၢ်တထံၣ်လၢ ပမိၢ်တၢ်အိၣ်ဖှိၣ်သရၣ်မုၣ်သံကွၢ်န့ၣ် အဝဲသံကွၢ်ဝဲဒၣ်ဒ်လဲၣ်န့ၣ် မ့ၢ်စံးဒ်န့ၣ်နီၤ ယၤ ဒီးယဖိနွံဂၤလၢအိၣ်လီၤတဲာ်ခံန့ၣ် မ့ၢ်မတၤကအံးထွဲကွၢ်ထွဲအီၤလဲၣ်နီၤ. ဖဲန့ၣ်တၢ်ကွဲးဖိပာ်ဖျါဝဲဒၣ်လၢ တၢ်အိၣ်ဖှိၣ်ဖိတဖၣ် ဒီးသရၣ်သးစၢ်သၢဂၤအံၤကွၢ်လီၤသကိးအမဲာ်လီၤ. တနံၤညါအံၤ ပဝဲခရံာ်ဖိဃီဖိ ခရံာ်ဖိဒူၣ်ဖိထၢဖိသ့ၣ်တဖၣ်န့ၣ် တၢ်လၢကမၤလီၤဖးပှၤဒီးဖံၣ်ဖိဃီဖိဒူၣ်ဖိထၢဖိ, ဒီးတၢ်လၢအကမၤလီၤဖးပှၤဒီး ပတၢ်ကရၢကရိ ပတၢ်အိၣ်ဖှိၣ် ပဒူသဝီ, တၢ်လၢအကမၤလီၤဖးပှၤဒီးယွၤလၢပဘါအီၤန့ၣ် အိၣ်ဝဲဒၣ်လၢကျဲအါမးလီၤ. ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤ တဂီၤညါအံၤ လံာ်စီဆှံတၢတတီၤလၢအဒုးသ့ၣ်နီၣ်ထီၣ်က့ၤပှၤဖဲလံာ်ယိၤၡူ အဆၢဒိၣ် 24 အဆၢဖိ 15, လံာ်စီဆှံတတီၤအံၤန့ၣ် လံာ်စီဆှံတဘ့ၣ်အံၤန့ၣ်န့ၣ် ပမ့ၢ်ဘၣ်တဲအဂ့ၢ်မိၢ်ပှၢ်န့ၣ်မ့ၢ်ဒၣ်လံာ်စီဆှံတဆၢအံၤလီၤ. ဒီးဘၣ်တၢ်ဘၣ်သူၣ်ဘၣ်သးအီၤအါမးလၢပဝဲယွၤအပှၤဂီၢ်မုၢ်သ့ၣ်တဖၣ်လီၤ. ဒီးလၢဘၣ်တၢ်ဘၣ်သူၣ်ဘၣ်သးအီၤအါမးအကျါစ့ၢ်ကီးန့ၣ်ဒီး ယမိၢ်အနီၢ်ကစၢ်ဒၣ်ဝဲ အဝဲဘၣ်သူၣ်ဘၣ်သးဝဲဒိၣ်မးလၢလံာ်စီဆှံတဆၢအံၤအဖီခိၣ်န့ၣ်လီၤ. လံာ်စီဆှံတဆၢအံၤအကတၢၢ်ဖိတဒၢန့ၣ်တဲဝဲဒၣ်, ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. တဂီၤညါအံၤ, ပဝဲယွၤအပှၤဂီၢ်မုၢ် ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်, လံာ်စီဆှံတတီၤအံၤ ကတိၤတၢ်ဒီးပှၤလၢဘၣ်ခ့ဘၣ်ခါ ဘၣ်ဆၢဘၣ်ကတီၢ်လၢတနံၤမုၢ်ညါအံၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ မၤသကိးယွၤအတၢ်မၤလၢ ဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲးကိးဒူၣ်ဒဲးန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလံာ်ယိၤၡူအဆၢဒိၣ် 1 ဖဲန့ၣ်န့ၣ် အဖီခိၣ်တကဒါဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤန့ၣ်ဟ့ၣ်လီၤဝဲဒၣ်အကလုၢ်လၢစီၤယိၤၡူ လၢကမၤနၢၤဝဲဒၣ်ကီၢ်ကနၤဧၣ်လီၤ. ဒီးလံာ်စီဆှံပာ်ဖျါဝဲဒၣ်လၢ လံာ်စီဆှံအလီၢ်လံၤတကတြူၢ်န့ၣ် ကစၢ်ယွၤအိၣ်ဒီးအခ့တီပှၤလိၤသ့ၣ်တဖၣ် ကိးကတီၢ်ဒဲးလီၤ. မၤစၢၤဝဲဒၣ် ဖဲလၢအဝဲသ့ၣ်တဖၣ်လိၣ်ဘၣ်တၢ်မၤစၢၤအကတီၢ်န့ၣ်လီၤ. ဒီးဟ့ၣ်ကူၣ်ဟ့ၣ်ဖးဝဲဒၣ် သုးကျဲၤကတဲာ်ကတီၤန့ၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤဖဲအဆၢဒိၣ် 1 ဖဲအံၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤ ပပၢ်ကစၢ်ယွၤန့ၣ် အဝဲဟ့ၣ်လီၤတၢ်အကလုၢ်လၢပဖိစီၤယိၤၡူအအိၣ်တဲဝဲဒ်လဲၣ်. ယခ့ယပှၤစီၤမိၤၡ့သံလံ. ခီဖျိလၢယခ့ယပှၤစီၤမိၤၡ့သံအဃိန့ၣ် စီၤယိၤၡူအဝဲကဘၣ်ဖီၣ်ထီၣ် ဖံးထီၣ်တၢ်ဖံးတၢ်မၤဖးဒိၣ်လီၤ. ဒီးဖဲန့ၣ်အဝဲတဲဝဲဒၣ် နၤဒီးပှၤအံၣ်စရ့လးဖိ, နကဘၣ်မ့ၢ်ပှၤသ့ၣ်တဖၣ်လၢ လဲၤဒ်ယနဲၣ်သုအသိး, ဒီးခီၣ်, သုခီၣ်ယီၢ်အလီၢ်လၢသုယီၢ်လီၤအီၤန့ၣ် ယကဟ့ၣ်သု, ဒီးယကနီၤဖးန့ၢ်သုတၢ်အဆၢတဖၣ်, ဒီးလၢသုတၢ်အိၣ်မူဒီတစိၤ, လၢနတၢ်အိၣ်မူဒီတစိၤန့ၣ် ပှၤထီဒါနၤတအိၣ်နီတဂၤဘၣ်. ဒီးဒ်သိးယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ထဲတမံၤန့ၣ် နကဘၣ်မ့ၢ်ပှၤတဂၤလၢအိၣ်ဒီးတၢ်သးဒူ, ဒီးနကမ့ၢ်ပှၤဂီၢ်မုၢ်ခဲလၢာ်အခိၣ်အနၢ်လၢအဂ့ၤလီၤ. ပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ် အဝဲဒုးသ့ၣ်နီၣ်ထီၣ်က့ၤပဝဲနၤယၤသ့ၣ်တဖၣ် ဒီးမ့ၢ်လံာ်စီဆှံအဆၢတဖၣ်လၢ ကတိၤစ့ၢ်ကီးတၢ်ဒီးပှၤလၢဆၢကတီၢ်နၣ်ရံၣ်ခဲအံၤလီၤ. ပပၢ်ကစၢ်ယွၤအဝဲကတိၤကဒီးတၢ်ဒီးစီၤယိၤၡူတဲဝဲဒၣ် စုထွဲမ့ၢ်ဂ့ၤ စုစ့ၣ်မ့ၢ်ဂ့ၤ နဃၣ်ကပၤနသးတဂ့ၤ. ဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်ညီထီၣ်, ဒီးတၢ်သိၣ်တၢ်သီလၢဘၣ်တၢ်ဟ့ၣ်လီၤနၤခီဖျိလၢစီၤမိၤၡ့န့ၣ် နကဘၣ် လၢတၢ်ဘူၣ်တၢ်ဘါကတီၢ်န့ၣ် နကဘၣ်စူးကါအီၤ, နကဘၣ်သူအီၤ, ဒီးလၢမုၢ်ဆါဆဲးလၢမုၢ်နၤန့ၣ် နကဘၣ်စူၢ်အီၤနာ်အီၤလီၤ. အဃိဒီးပမ့ၢ်ကွၢ်က့ၤ ထဲလၢအဆၢဒိၣ် 1 တဆၢအံၤန့ၣ် ပပၢ်ကစၢ်ယွၤ အဝဲဟ့ၣ်လီၤအကလုၢ်လၢစီၤယိၤၡူအအိၣ် ထဲတမံၤအဝဲတဲဝဲဒၣ်လၢ နကဘၣ်ပာ်ဆူၣ်နသး, ဒီးနကဘၣ်အိၣ်ဒီးတၢ်သးဒူ, ဒီးနကဘၣ်လဲၤတၢ်လီၤ. အဃိဒီးပသ့ၣ်ညါဘၣ်ဝဲဒၣ် လၢမုၢ်မဆါနၣ်ရံၣ်ညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လၢ ကစၢ်ယွၤန့ၣ်အဲၣ်ပှၤလီၤ. ဒ်ကစၢ်ယွၤလဲၤတ့ၢ်လံတၢ်ဒီးပမိၢ်ပၢ် လုၢ်ဒိၣ်ပှ့ၤဒိၣ်လၢ လံာ်စီဆှံလီၢ်လံၤတကတြူၢ်အပူၤသ့ၣ်နီၣ် မုၢ်မဆါတနံၤညါအံၤစ့ၢ်ကီးန့ၣ်ဒီး ပပၢ်ကစၢ်ယွၤလၢအအဲၣ်ပှၤတဂၤန့ၣ် လဲၤတၢ်စ့ၢ်ကီးဒီးပှၤန့ၣ်လီၤ. ယသ့ၣ်နီၣ်ထီၣ်က့ၤဖဲအပူၤကွံာ် 42 နံၣ်ဖဲန့ၣ်န့ၣ် ယတဲတ့ၢ်အီၤတဘျီဘၣ်တဘျီလီၤ. ယမိၢ်အဝဲမ့ၢ်ပှၤမၤပဒိၣ်အတၢ်မၤလီၤ. ယပၢ်မ့ၢ်ပှၤမၤတၢ်သးခုကစီၣ်တၢ်မၤတဂၤလီၤ. ဒီးဖဲန့ၣ်န့ၣ် ယမိၢ်ဒ်မ့ၢ်ပှၤမၤပဒိၣ်အတၢ်မၤတဂၤအသိးန့ၣ် အဝဲကဘၣ်တီၣ်ထီၣ်စရီလၢဖၠူဝ့ၢ်ခိၣ်, ဒီးပလဲၤတၢ်လီၤ. တၢ်လဲၤတဘျီအံၤန့ၣ်မ့ၢ်ဒၣ်ထံအတၢ်လဲၤကျဲလီၤ. ကဘၣ်ဖဲလါ August အကတီၢ်, ဖဲန့ၣ်န့ၣ် ပလဲၤတၢ်န့ၣ် ယပုၢ်လၢယဖးလၢ်ပာ်တဂၤ, ဒီးယပုၢ်သဒါဖိန့ၣ် အိၣ်လၢယမိၢ်အဒၢလီၢ်ပူၤ, ဒီးယပၢ် ဒီးပှၤလၢအကကွၢ်ပှၤ ပဝဲၢ်မုၣ်တဂၤ, ဒီးပဖုလၢအကဆှၢပှၤတဂၤစ့ၢ်ကီးန့ၣ်လီၤ. ဒီးပလဲၤတၢ်လီၤန့ၣ် ဘူးကတုၤလၢ ယမိၢ်အသဝီ နီၢ်ကီၢ်ပျီသဝီအကပၤန့ၣ် တိၤ လပီဒီးချံ, ခီဖျိလၢတၢ်စူၤဒိၣ်အဆၢကတီၢ်န့ၣ် တၢ်လဲၤတၢ်က့ၤန့ၣ် ပှၤတဟးအီၤအါအါဂီၢ်ဂီၢ်ဘၣ်. နာ်သက့ဒီးခီဖျိလၢတၢ်ဂ့ၢ်တၢ်ကျိၤအိၣ်ထီၣ်အဃိသတးန့ၣ် ပဝဲသ့ၣ်တဖၣ်န့ၣ် ပလဲၤတၢ်လီၤ. ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် လပီ ထံတိၤ ဒီးချံန့ၣ်တီၢ်လီၤအသး ဒီးဖဲန့ၣ်န့ၣ် ပချံလၢပဒိးအီၤန့ၣ် ကၤတူာ်ကွံာ်ဝဲဒၣ်လၢအခၢၣ်သး ဒီးပဝဲသ့ၣ်တဖၣ်န့ၣ် ပလီၤတဲာ်ကွံာ်လီၤ. ဒီးဖဲန့ၣ်အကတီၢ်န့ၣ် ယမိၢ်န့ၣ် ဒ်မ့ၢ်မိၢ်တဂၤ အိၣ်ဒီးတၢ်ပ့ၢ်တၢ်ဆှါ အိၣ်ဒီးခိၣ်နူာ်လၢအချ့ဖဲန့ၣ်န့ၣ် အဝဲန့ၣ် ဖီၣ် ပအိၣ်လၢမဲာ်ညါတဂၤလီၢ်ခံတဂၤလီၤ. ဘၣ်ဆၣ်သနာ်က့ အဝဲန့ၣ် ကၠီဖီၣ်ပှၤန့ၣ်တဘျီဃီ ဖီၣ်ဃာ်ပဝဲဒီပုၢ်ဝဲၢ်ခံဂၤ, ဒီးဖဲန့ၣ်န့ၣ် အဝဲ အိၣ်လၢထံကျါလီၤ ထံပှဲၤကၢၢ်, ဒီးဖဲန့ၣ်အကတီၢ်န့ၣ် ယပၢ်န့ၣ် အဝဲ ပမ့ၢ်တဲလၢအဖုၣ်န့ၣ် အဝဲဟဲက့ၤထုးထီၣ်က့ၤပှၤတဂၤဘၣ်တဂၤ, ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပဝဲကိးဂၤဒဲးန့ၣ် ပပူၤဖျဲးကွံာ်လၢတၢ်သံ, တၢ်သံအပူၤလီၤ. ဒီးဖဲန့ၣ်ယမိၢ်န့ၣ် ခီဖျိလၢအိၣ်ဒီးယပုၢ် လၢဟုးဒီးသးကတီၢ်အဃိန့ၣ် အဝဲ သ့ၣ်နီၣ်ထီၣ်က့ၤဝဲဒၣ်လံာ်စီဆှံတတီၤ ဖဲခံတီၤတတီၤလၢ 1 ၡမူၤအ့လး အဆၢဒိၣ် 7 အဆၢဖိ 12, ဖဲ စီၤၡမူၤအ့လး အဝဲ လဲၤတၢ်ဒီးပှၤအံၣ်စရ့လးဖိ, ပှၤအံၣ်စရ့လးဖိမ့ၢ်လဲၤတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ခီဖျိလၢအဝဲပလၢၢ်ဘၣ်ဝဲဒၣ်ကစၢ်ယွၤအတၢ်လဲၤတၢ်ဒီးအီၤကျဲကိးကတီၢ်ဒဲးအဃိန့ၣ် အဝဲဖဲလၢတုၤဝဲဒၣ်လၢမံးစပၤဒီးၡ့ၣ်အဘၢၣ်စၢၤဖဲန့ၣ်လီၤန့ၣ် အဝဲဟံးထီၣ်ဝဲဒၣ်လၢၢ်တဖျၢၣ် ဒီးပာ်ပနီၣ်ဝဲဒၣ်ဒီး ယူၢ်ဝဲအမံၤလၢအ့းဘ့းန့စၢ် ယွၤမၤစၢၤပှၤတုၤခဲကနံၣ်အံၤ. ဖဲန့ၣ်ဘၣ်န့ၣ် ယမိၢ်န့ၣ်သ့ၣ်ညါဝဲဒၣ်လၢကစၢ်ယွၤန့ၣ်မၤစၢၤပှၤလၢပတၢ်လဲၤကျဲဒီတမူညါလီၤ. ဖဲန့ၣ်ဘၣ်န့ၣ် ယမိၢ်န့ၣ် အဝဲလၢတၢ်ပနီၣ်လီၤလးဖးဒိၣ်အပူၤန့ၣ် ယပုၢ်သဒါန့ၣ် ယူၢ်န့ၢ်ဝဲအမံၤလၢအ့းဘ့းန့စၢ်လီၤ. အဃိဒီးတဂီၤညါအံၤ လံာ်စီဆှံခံတီၤတတီၤလၢအတဲန့ၢ်ပှၤလၢအ့းဘ့းန့စၢ် ယွၤမၤစၢၤပှၤတုၤခဲကနံၣ်အံၤန့ၣ် ပကမၤလိလံာ်မဲာ်ဖျၢၣ်ဖိလၢအမ့ၢ်ဝဲဒၣ် အး ဘး နး စး လံာ်မဲာ်ဖျၢၣ်ဖိလွံၢ်ဖျၢၣ်ဖိန့ၣ်တက့ၢ်. တၢတဖျၢၣ်န့ၣ် အး အဲၣ်အီၤ, ပကဘၣ်အဲၣ်မတၤလဲၣ်. ပကဘၣ်အဲၣ်လိာ်ကွံလိာ်ပသးဒ်ကစၢ်ယွၤအဲၣ်ပှၤ. တုၤမ့ၢ်ပတဲလၢပကဘၣ်အဲၣ်ယွၤန့ၣ် ပှၤလၢအအဲၣ်ယွၤ, ပှၤလၢအမၤယွၤအတၢ်မၤတဂၤန့ၣ် ပှၤလၢအအဲၣ်ယွၤတဂၤန့ၣ် အဲၣ်ဝဲဒိၣ်မးလီၤ. ဒီးဆၢကတီၢ်နၣ်ရံၣ်ခံအံၤန့ၣ် ယဲယအိၣ်တ့ၢ်ဒီးယမိၢ်မုၣ်ကမဲလီၤ. ဒီးယလဲၤအိၣ်လၢတၢ်မၢလီၤန့ၣ် ယအိၣ်စ့ၢ်ကီးဒီးဖံမုၣ်ကမဲတဂၤလီၤ, လၢအမ့ၢ်ဝဲဒၣ်ပဖံမလ့ ပတၢ်သးဆိလီၤ. ဒီးယတၢ်ဘၣ်ထွဲဒီးအဝဲသ့ၣ်တဖၣ်န့ၣ် အိၣ်ဝဲဒၣ်လီၤ. ယလဲၤတုၤလၢတၢ်မၢလီၤ တၢ်လၢတၢ်ပှဲၤလီၤ. ပခိၣ်ပနၢ် သရၣ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် သုကျဲၤတၢ်လၢပဂီၢ် အလၢအပှဲၤလီၤ. တၢ်တဲအလီၢ်တအိၣ်ဘၣ်. ဒီးတချုးဖဲပမၤန့ၢ်ဒံးလီမ့ၣ်အူအကတီၢ်န့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ် လဲၤပှ့ၤန့ၢ်ပှၤ တၢ်လၢအလိၣ်ဒီးပှၤ ဒ်သိးဒီးပကထံၣ်န့ၢ်တၢ်ကပီၤန့ၣ် battery ဖးဒိၣ် inverter ဒီး solar သ့ၣ်တဖၣ်လဲၤစိာ်န့ၢ်ပှၤဘၣ်ဆၢဘၣ်ကတီၢ်. ဒီးဖဲန့ၣ်တယံာ်ဘၣ်ကတီၢ်လီၤန့ၣ်န့ၣ် ဒီးပလီမ့ၣ်အူန့ၢ်လံ. န့ၣ်တဘျီဃီလီၤန့ၣ်န့ၣ် ပှၤဟဲထီၣ်ဒီးန့ၢ်ပှၤလၢဟါခီ, လၢမုၢ်နၤခီန့ၣ် ယမိၢ်ဆဲး phone, ယတဲအမိၢ်ဧၢ, တနံၤညါအံၤဒုဒီး ပှၤဟဲထီၣ်ဒီးန့ၢ်ပှၤမ့ၣ်အူန့ၢ်လံ. ပမ့ၣ်အူန့ၢ်လံနီၤ. ဒီးယဟဲလၢတၢ်မၤလီၢ်ဖဲန့ၣ်န့ၣ် ယဲယမ့ၢ်ဟးတပူၤလၢ်လၢ်န့ၣ် ယဟးစိာ်ယဲဒၣ်မံဘူၣ်ဖိလၢ ပထုးအီၤလၢမံသွ့. ဘၣ်မနုၤအဃိသတးလဲၣ်န့ၣ် ယဖိမုၣ်ဖိခွါသ့ၣ်တဖၣ်န့ၣ် မ့ၢ်ဘူၣ်ထီၣ်ဘါယွၤမ့ၢ်ဂ့ၤ မ့ၢ်ထီၣ်ကၠိထီၣ်ကီၢ်မ့ၢ်ဂ့ၤန့ၣ် အကူအကၤန့ၣ် ယအဲၣ်ဒိးလၢကအိၣ်ဝဲဒၣ် အန့ၣ်န့ၣ် မံဘူၣ်ခး ဒ်န့ၣ်စါ. ဒီးဖဲလၢယကလဲၤလီၤလၢတၢ်မၢလီၤန့ၣ် ယတခွါမုၣ်န့ၣ် အဝဲဟ့ၣ်လီၤယၤမံဘူၣ်တဖျၢၣ်. အမ့ၢ်ဒ်ယလဲၤတုၤနီၤ ယတဲအမိၢ်ဧၢနီၤ, ခဲအံၤန့ၣ်န့ၣ်မ့ၣ်အူန့ၢ်လံ, နာ်က့န့ၣ်လၢယစုပူၤန့ၣ်အိၣ်ဒၣ်မံဘူၣ်တဖျၢၣ်လီၤ. မံဘူၣ်မးယပှ့ၤတန့ၢ်ဘၣ် အိၣ်ဒၣ်ယတခွါမုၣ်ဟ့ၣ်ယၤလီၤ. ဖဲန့ၣ်လီၤန့ၣ် ဟါခီလီၤမုၢ်နၤခီ ယမိၢ်ဆဲး phone တဲဒၣ်ယၤ ဂီၤခီလီၤဒ်န့ၣ်နီၤ, ယပုၢ်လၢဟဲအိၣ်လၢယမိၢ်အဟံၣ်တဂၤန့ၣ် အဝဲဟဲဆှၢပှၤဆါလၢတီအူဘျီန့ၣ် ဟဲစိာ်န့ၢ်ယၤ မ့ၢ်သပၢၤပှၤအိၣ်ခံဖျၢၣ်ဒီး လၢပကဖီအီၣ်ကသူအဂီၢ်ဒဲးတဖျၢၣ်. တၢ်လၢယအဲၣ်ဒိးတဲန့ၣ်နီၤ မုၢ်မဆါနၣ်ရံၣ်ညါအံၤ ပှၤလၢမ့ၢ်မၤ ပှၤလၢအမၤကစၢ်ယွၤအတၢ်မၤသ့ၣ်တဖၣ်န့ၣ် ပှၤလၢအအဲၣ်ကစၢ်ယွၤရၢန့ၣ် အဲၣ်ဝဲဒိၣ်မးလီၤ. ဒီးဘၣ်တနံၤဘျီန့ၣ် ယအီၣ်မ့ၤ, ယအီၣ်မ့ၤလီၤဒီး ယကမဲထီၣ်, ယတဲခဲမုၢ်ဆ့ၣ်ကတနံၤဒုနီၤ, ယကဘၣ်ပှ့ၤအီၣ်ညၣ်ဖိတစဲး, တၢ်လၢယၤန့ၣ် ယအီၣ်ငပံးကဲဘဲဒိၣ်မးလီၤ. ယမ့ၢ်အီၣ်ငပံးကဲန့ၣ် လၢယဂီၢ်န့ၣ် တၢ်သူၣ်မံသးမုာ်လီၤ. ဖဲမဟါကပၤသ့ၣ်တဖၣ်လဲၤမၤစၢၤပှၤတၢ်နာ်က့ ခီဖျိလၢယအီၣ်ဘဲအဃိသတးန့ၣ် ယဒွးလၢအဝဲသ့ၣ်အီၣ်ဝဲကဘဲလီၤ. အီၣ်ဝဲဘဲတဘဲဒ်တသ့ၣ်ညါဘၣ်. ဘျီဒ်န့ၣ် ယကပှ့ၤအီၣ်ညၣ်ဖိတစဲး ဒီးယကဖီအီၣ်ငပံးကဲလီၤ. ဒီးယမ့ၢ်ဖီအီၣ်ဘၣ်ငပံးကဲန့ၣ် ယအီၣ်မ့ၤဘဲ ဘဲဒိၣ်မးလီၤ. ဖဲန့ၣ်လီၤဒ်န့ၣ် ယဆိကမိၣ်အီၤလီၤ ဒီးယတဲထီၣ်ဖျဲးအီၤလီၤ. တအိၣ်နၣ်ရံၣ်ဝဲဖိဘၣ်. ဖဲန့ၣ်ပဖံမလ့န့ၣ် ဟဲအီၣ်ထီၣ်တြဲၤလီၤ ဟဲနုာ်လီၤလၢယအိၣ်, သရၣ်မုၣ်နီၤ ယသးဟဲစိာ်န့ၢ်နၤ တၢ်ထီအီၣ်ဖိတစဲးနီၤ. အဘျီဖဲန့ၣ်ဘျီ အဝဲသးကက့ၤလီၤတဲဒၣ်လၢထၢၣ်ပူၤန့ၣ်နီၤ ညၣ်ဖိပာ်နီၤ ညၣ်ဖိပာ်. ဖဲန့ၣ်အဝဲဟဲစိာ်ဒီးအီၣ်ယၤညၣ်ကိၣ်, ကိၣ်သၢဘိလွံၢ်ဘိ ဒီးညၣ်ကဒိနီၤ. ပမ့ၢ်ပှ့ၤအီၣ်လၢခ့ခါခဲအံၤန့ၣ် ပကပှ့ၤအီၣ်ဘၣ်လၢအကလးလၢအဘျဲၣ်. ဖဲန့ၣ်အကတီၢ်န့ၣ်နီၤ ယအိးထီၣ်ကွၢ်အထၢၣ်လီၤန့ၣ် အတၢ်အိၣ်ဝဲဒၣ် ထံဖီခိၣ်ဒီး ပဝဲတနီၤပကိးလၢကီၢ်စွ့ဒီး ကစိယွဲၢ်, ကစိယွဲၢ်န့ၣ် ဟဲဒ့န့ၢ်ယၤထဲအစီၣ်ဖိလၢကအိၣ်လီၤတထါဖိလီၤ. ဒီးဟဲစိာ်န့ၢ်အတိကိစီၣ် လ့ခိၣ်မီၣ်အဒီးန့ၣ်စၢ်စၢ်ဖိ, ဒီးဖဲန့ၣ်န့ၣ် ပထီၣ်သၣ် တကီသၣ် ဒီးဘီဘၣ်မ့ၢ်ဘဲ, ဒီးယအိးထီၣ်ကွၢ်လီၤဒ်န့ၣ် ယမၤန့ၢ်တၢ်မၤလိမနုၤလဲၣ်န့ၣ် ယသ့ၣ်ညါလၢအဖံန့ၣ်နီၤ အဝဲ အဲၣ်ပသံးပဝဲလၢအမၤတၢ်သးခုကစီၣ်သ့ၣ်တဖၣ်လီၤ. ဒီးအဝဲတဲဝဲဒၣ် စးထီၣ်လၢ သးကဲထီၣ်က့ၤအပျဲၢ်အဘီၣ်န့ၣ် သးဒိးန့ၢ်က့ၤဝဲဒၣ် တၢ်ကစီၣ်လၢသးဖိသ့ၣ်တဖၣ်အအိၣ်, ဒီးသးဖိသ့ၣ်တဖၣ်န့ၣ် ဆဲးကျၢက့ၤသး, ဒီးဆှၢန့ၢ်က့ၤသးကိၣ်ပှ့ၤသ့ၣ်တဖၣ်တုၤဝဲဒၣ်လီၤ. အဃိဒီးပဝဲလၢအမ့ၢ်ပှၤမၤယွၤအတၢ်မၤသ့ၣ်တဖၣ်န့ၣ် ယပၢ်ဖဲလၢအိၣ်မူအခါန့ၣ် အဝဲတဲပှၤလီၤ. သုဝဲသ့ၣ်လၢသုမၤယွၤအတၢ်မၤသ့ၣ်တဖၣ်န့ၣ် သုတမၤအီၣ်ယွၤအတၢ်မၤတဂ့ၤ. ပကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသး လၢလၢပှဲၤပှဲၤလၢာ်ဆၢကတီၢ်လၢ နီၢ်ခိလၢနီၢ်သးန့ၣ်မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ယသ့ၣ်နီၣ်ထီၣ်က့ၤဖဲလၢယအိၣ်လၢနီၢ်ကီၢ်ပျီအခါန့ၣ်, ယဝဲၢ်မုၣ်တဂၤန့ၣ် အဝဲဟဲဝဲဒၣ်လၢယအိၣ်လီၤတဲယၤ, ဒ့မုၣ်ဧၢ, ဝံသးစူၤ ဆါန့ၢ်ယၤတၢ်ဂီၤတဖၣ်အံၤနီၤ. ဒီးယဲယၤန့ၣ်န့ၣ် ယဆါတၢ်တသ့ဘၣ် ဘၣ်ဆၣ်သနာ်က့ဒီး လၢတၢ်မၤစၢၤအီၤအဂီၢ်န့ၣ် ယအၢၣ်လီၤအီၤလီၤ. ဒီးယဆါထွဲဘၣ်န့ၣ် အတၢ်တဘ့ၣ်ခံဘ့ၣ်လီၤ. ဒီးဖဲန့ၣ်န့ၣ် ယပုၢ်ဒ့မုၣ်သရၣ်မုၣ်တဂၤန့ၣ် ဟဲတဲယၤတၢ်မါဧၢနီၤ, နမါနတၢ်တခါန့ၣ်တဂ့ၤဘၣ်, အဆင်တပြေဘၣ်. တဲဘၣ်က့ၤအကစၢ်, နတဲမ့ၢ်တဘူၣ်ယကတဲနီၤ. အဂ့ၢ်ဒ်လဲၣ်န့ၣ် ပဝဲၢ်မုၣ်တဂၤန့ၣ် အဝဲဟဲက့ၤလီၤဝဲဒၣ်လၢဝ့ၢ်တကူၣ်လီၤန့ၣ် ဟဲက့ၤစိာ်ဝဲဒၣ်ကစၢ်ခရံာ်အဂီၤသ့ၣ်တဖၣ်, ဒီးဟဲက့ၤဆါအီၣ်ဝဲဒၣ်, ဒီးအဝဲဟဲဟ့ၣ်ယၤဒ်သိးဒီးယကဆါအီၤလီၤနီၤ. ခီဖျိလၢယပုၢ်သရၣ်မုၣ်တဂၤန့ၣ် အတၢ်တဲသ့ၣ်နီၣ်ထီၣ်က့ၤယၤဘျီန့ၣ်န့ၣ် ယသ့ၣ်နီၣ်ထီၣ်က့ၤယသး, ဒီးမ့ၢ်စ့ၢ်ကီးလီၤ. ပဆါအီၣ်ကစၢ်ခရံာ်အဂီၤ, ဒီးပအိၣ်မူအိၣ်ဂဲၤန့ၣ် တမ့ၢ်တၢ်လၢအဘၣ်ဘျီးဘၣ်ဒါဝဲဒၣ်ဘၣ်နီၤ. အဃိဒီးပသ့ၣ်ညါလီၤ. ပတၢ်အိၣ်ဖှိၣ်ခိၣ်နၢ်, မိၢ်ပၢ်သရၣ်သမါသ့ၣ်တဖၣ် အါတက့ၢ်မ့ၢ်ပှၤလၢအဲၣ်ယွၤတၢ်ဖံးတၢ်မၤ, ဒီးခီဖျိလၢအမ့ၢ်ပှၤလၢအဲၣ်ယွၤတၢ်ဖံးတၢ်မၤအဃိသတးဒီး ဆၢကတီၢ်နၣ်ရံၣ်ခံတဂီၤညါအံၤ, ပဝဲတဂၤဒီးတဂၤကိးဂၤဒဲးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဲၣ်လိာ်ကွံလိာ်ပသး ဒ်ကစၢ်ယွၤအဲၣ်ပှၤအသိးန့ၣ်လီၤ. စီၤယိၤၡူ, စီၤၡမူၤအ့လး, အဝဲသ့ၣ်တဖၣ်ဘၣ်တီခိၣ်ရိၣ်မဲဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်ကီတၢ်ခဲအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်သ့ၣ်ညါဝဲဒၣ်လၢကစၢ်ယွၤအဲၣ်အီၤ, ကစၢ်ယွၤလဲၤတၢ်ဒီးအီၤ, ကစၢ်ယွၤသုးကျဲၤတၢ်လၢအဝဲသ့ၣ်တဖၣ်အဂီၢ်အဃိန့ၣ် အဝဲသ့ၣ်တဖၣ်န့ၣ် အဲၣ်ကစၢ်ယွၤ, ဒီးအုၣ်အသးဒူဒူ, ဒီးတီဒီးကစၢ်ယွၤ, ဒီးအဲၣ်ဆၢက့ၤကစၢ်ယွၤအလၢအပှဲၤန့ၣ်လီၤ. ခံခါတခါန့ၣ် လံာ်မဲာ်ဖျၢၣ်ဖိခံဖျၢၣ်တဖျၢၣ်န့ၣ် ဘၣ်ဘူၣ်ထီၣ်ဘါထီၣ်အီၤနီၤ. 1 ၡမူၤအ့လးအဆၢဒိၣ် 7 အဆၢဖိ 3 ဖဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ သုမ့ၢ်ဟဲက့ၤကဒါက့ၤဆူယွၤအအိၣ်လၢသုသးဒီဖျၢၣ်ညါဒီး သုသးန့ၣ်သုဘၣ်ကတဲာ်ကတီၤလၢယွၤအဂီၢ်လီၤ. ပသ့ၣ်ညါဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် မၤဖဲအသးလဲၤဖဲအတၢ် ဘၣ်ဆၣ်သနာ်က့ လံာ်စီဆှံတတီၤအံၤအီၤန့ၣ် ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ်လၢ ကဘၣ်ဟဲက့ၤဆူကစၢ်ယွၤအအိၣ်လၢသူၣ်ဒီဖျၢၣ်သးဒီဖျၢၣ်လီၤ. ဒီးကဘၣ်မၤထဲကစၢ်ယွၤအတၢ်မၤလီၤ. စီၤၡမူၤအ့လးနီၢ်ကစၢ်, ဝံၡမူၤအ့လးနီၢ်ကစၢ်ဒၣ်ဝဲန့ၣ် အဝဲအံးထွဲကွၢ်ထွဲပှၤအံၣ်စရ့လးဖိသ့ၣ်တဖၣ်လၢမှံတူာ်ပှၢ်တီၤအကတီၢ်ဒၣ်လဲာ်, အဝဲမ့ၢ်ပှၤတဂၤလၢအသးတီဒီးကစၢ်ယွၤလီၤ. ဒီးမ့ၢ်ပှၤတဂၤလၢအအဲၣ်ကစၢ်ယွၤလီၤ. ပမ့ၢ်မၤလိအဂ့ၢ် ပကထံၣ်ဘၣ်ဝဲဒၣ်လၢအဖိခံဂၤန့ၣ် တမ့ၢ်ပှၤသ့ၣ်တဖၣ်လၢ ဘၣ်ပှၤအံၣ်စရ့လးပှၤဂီၢ်မုၢ်သ့ၣ်တဖၣ်အသးဘၣ်. ဘၣ်ဆၣ်သနာ်က့ ပသ့ၣ်ညါလၢစီၤၡမူၤအ့လးနီၢ်ကစၢ်ဒၣ်ဝဲန့ၣ် အဖိသ့ၣ်တဖၣ်မ့ၢ်အိၣ်မူဝဲဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ အဝဲနီၢ်ကစၢ်ဒၣ်ဝဲ ကဲထီၣ်ဒိဂ့ၤတဲာ်ဘၣ်ဒိထီၣ်ထီစ့ၢ်ကီးန့ၣ်လီၤ. အဃိဒီးမုၢ်မဆါနၣ်ရံၣ်ညါအံၤ ပဝဲတနီၤမိၢ်ပၢ်တနီၤန့ၣ် ပမ့ၢ်ပှၤလၢ ကဲထီၣ်ဒိထီၣ်ထီကစီဒီ ဖိမုၣ်ဖိခွါသ့ၣ်တဖၣ် ကဲထီၣ်တၢ်လီၤဃံၤလီၤကပၤအိၣ်ဝဲအသိး, ပဝဲမိၢ်ပၢ်တနီၤန့ၣ် ပလီၤဃံၤလီၤကပၤ, ဒီးပဝဲဖိတနီၤန့ၣ် ကဲထီၣ်ဒိဂ့ၤတဲာ်ဘၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤဖဲလံာ်လူၤကၣ်အဆၢဒိၣ် 18 အဆၢဖိ 94 ဖဲန့ၣ် ပကထံၣ်ဘၣ်ဝဲဒၣ်လၢ ဖၤရံၤၡဲဒီးပှၤဃ့သွဲလီၤ. အဝဲသ့ၣ်တဖၣ်ဃ့ဘါထုကဖၣ်တၢ်လီၤ. မုၢ်မဆါနၣ်ရံၣ်ညါအံၤ ပဝဲသ့ၣ်တဖၣ်န့ၣ် ပပာ်ထီၣ်ထီပသး, ပဃ့တၢ်လၢကစၢ်ယွၤလီၤ. ဘၣ်ဆၣ်သနာ်က့ဒီး လံာ်စီဆှံအါတီၤဒုးသ့ၣ်နီၣ်ထီၣ်က့ၤပှၤလၢ ဖဲလၢပဃ့တၢ်န့ၣ် သုတမ့ၢ်တၢ်လၢအဘၣ်ပသးန့ၣ်တဂ့ၤ, ပဃ့တၢ်တဘျီလၢ်လၢ်န့ၣ် ကဘၣ်မ့ၢ်ဝဲဒၣ်တၢ်လၢအဘၣ်ကစၢ်ယွၤအသးလီၤ. လံာ်မဲာ်ဖျၢၣ်သၢဖျၢၣ်တဖျၢၣ်န့ၣ် နာ်အီၤ, နာ်အီၤလီၤ. ဘၣ်မနုၤအဃိသတးပကဘၣ်နာ်အီၤလဲၣ်န့ၣ် ကျဲလၢအကဆှၢပှၤဆူတၢ်မၤနၢၤန့ၣ်မ့ၢ်ဒၣ်တၢ်နာ်လီၤ. ကျဲလၢအကဆှၢပှၤဆူတၢ်မၤနၢၤန့ၣ်မ့ၢ်ဒၣ်တၢ်နာ်လီၤ. လံာ်မၤကူးအဆၢဒိၣ် 11 အဆၢဖိ 24 န့ၣ် ပာ်ဖျါဝဲဒၣ်လၢ ဖဲဒၣ်သုဃ့ဘါထုကဖၣ်ဒီးဃ့တၢ်ခဲလၢာ်န့ၣ် နာ်လၢသုဒိးန့ၢ်အီၤတက့ၢ်. ဖဲဒၣ်သုဃ့ဘါထုကဖၣ်ဒီးဃ့တၢ်ခဲလၢာ်န့ၣ် နာ်လၢသုဒိးန့ၢ်အီၤတက့ၢ်. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ် ပအၢၣ်လီၤလံပသးလၢ ပကတီဒီးယွၤ ပကတီဒီးခရံာ်န့ၣ် ပကနာ်လၢ ပကျဲဒီတဘိညါန့ၣ် ကစၢ်အိၣ်ဒီးပှၤန့ၣ်တက့ၢ်. ယဖိခွါဒိၣ် အဝဲလဲၤမၤလိတၢ်လီၤ. တုၤတၢ်ဆၢကတီၢ်ဘၣ်န့ၣ် အဝဲဒ်သိးကဒုးလီၤဘၣ်ဝဲဒၣ် တၢ်ဒိးစဲးအဂီၢ်န့ၣ် အဝဲလိၣ်ဝဲဒၣ်လံာ်အုၣ်သး ကီၢ်ပယီၤအလံာ်အုၣ်သး. ဆၢကတီၢ်နၣ်ရံၣ်ခဲအံၤန့ၣ်န့ၣ် တၢ်လဲၤတၢ်က့ၤတမ့ၢ်တၢ်လၢအညီဘၣ်. မ့ၢ်ညီဘၣ်ဆၣ်သနာ်က့န့ၣ် လၢယၤတခီန့ၣ်န့ၣ် လၢယဖိကဟဲက့ၤတဘျီညါအံၤ ကဟဲက့ၤလီၤဝဲဒၣ် ဒီးကက့ၤထီကဒါက့ၤဝဲဒၣ်အလါစ့န့ၣ် မ့ၢ်တၢ်ကီခဲဒိၣ်မးလၢယဂီၢ်. ဒီးဖဲန့ၣ်န့ၣ် ယဃုကျဲဘိဘိလီၤ. ယဃုကျဲဒီးလၢခံန့ၣ် ယဆိကမိၣ်လၢ ပှၤတဲယၤလၢတဲဝဲဒၣ် ယဖိခွါန့ၣ် ယမ့ၢ်မၤန့ၢ်အီၤ လံာ်အုၣ်သးလၢလၢၢ်ဒိၣ်တခီန့ၣ်သ့လီၤ. ဒီးဖဲန့ၣ်န့ၣ် ယဒိးန့ၢ်ယဲဒၣ် တၢ်ကစီၣ်လၢပဒီပုၢ်ဝဲၢ်မုၣ်တဂၤ, ဒီးလၢခံန့ၣ်ယသ့ၣ်ညါဒၣ်လၢမ့ၢ်ဒၣ်တၢ်ကလီကလီလီၤ. အဝဲလီအီၣ်ကွံာ်ယၤ, ဒီးဖဲန့ၣ်န့ၣ် ယဝဲၢ်န့ၣ် ကျဲးစၢးဝဲဒၣ်လၢယဖိခွါန့ၣ် ကဒိးန့ၢ်လံာ်အုၣ်သး, လံာ်အုၣ်သးလၢလၢၢ်ဒိၣ်လီၤ. ဘၣ်ဆၣ်နာ်က့ ခီဖျိလၢခိၣ်နၢ်သ့ၣ်တဖၣ်အိၣ်ဒီးအတၢ်ကီတၢ်ခဲသ့ၣ်တဖၣ်အါမး လၢ ဆၢကတီၢ်နၣ်ရံၣ်ခံလၢတၢ်ဖးအဂီၢ်အဃိန့ၣ်ဒီး ပမၤအီၤတန့ၢ်တသ့ဘၣ်. ဖဲန့ၣ်အကတီၢ်န့ၣ်မ့ၢ် ယဃ့ဘါထုကဖၣ်ကစၢ်ယွၤလီၤ. အမ့ၢ်ယကိးဒီးယဖိခွါဆံး, ဒီးယလဲၤယဲဒၣ်ဆူပဝ့ၢ်ခိၣ်ဖၠူ, ဒီးဖဲန့ၣ်ယကျဲၤတၢ်လၢယဖိခွါခံဂၤလၢအလံာ်အုၣ်သးအဂီၢ်န့ၣ်, ယမ့ၢ်တဲလၢအဖုၣ်န့ၣ် ယဖိခွါဒိးလံာ်အုၣ်သးတုၤဝဲဒၣ်လၢအစုပူၤဂ့ၤဂ့ၤဘၣ်ဘၣ်န့ၣ်လီၤ. ဖဲလၢအပူၤကွံာ်လၢယကမၤအီၤန့ၣ် ပှၤဃ့ယၤသၢကလီၢ်, ယဟ့ၣ်လီၤအီၤလီၤ. ဘၣ်ဆၣ်သနာ်က့န့ၣ် ယတဒိးန့ၢ်လံာ်အုၣ်သးဘၣ်. ဒီးဖဲလၢယနီၢ်ကစၢ်ဒၣ်ယဲ ယလဲၤမၤနၢၤယဖိခွါကတီၢ်န့ၣ် ယတၢ်တဂၤမးလီၤတဲာ်ဒၣ် 25,000 ဘးလီၤ. အယတၢ်မၤအသးဒ်လဲၣ်န့ၣ် တဘျီတခီၣ်န့ၣ် ဖဲလၢ ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါန့ၣ် ပဃ့ၢ်တၢ်လၢပှၤကညီအအိၣ်, ပတၢ်နာ်ကစၢ်ယွၤန့ၣ်စှၤ ပနာ်ပှၤကညီ, ခီဖျိလၢပနာ်ပှၤကညီလီၤန့ၣ် ပတၢ်လီၤမၢ်အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ် ပမ့မ့ၢ်ပှၤသ့ၣ်တဖၣ်လၢနာ်ကစၢ်ယွၤ, နာ်ကစၢ်ခရံာ်လၢ အကမ့ၢ်ပှၤတဂၤလၢအမၤလၢပှဲၤပတၢ်လိၣ်ဘၣ်န့ၣ် တၢ်ကီတၢ်ခဲတအိၣ်ဘၣ်. အဃိဒီး တဂီၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ ယွၤအပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤ ဒ်လံာ်စီဆှံတၢ်အုၣ်သးစ့ၢ်ကီးန့ၣ်တက့ၢ်. လံာ်မၢဖျၢၣ်လွံၢ်ဖျၢၣ်တဖျၢၣ်ဒီးအကတၢၢ်တဖျၢၣ်န့ၣ် မ့ၢ်ဝဲဒၣ်စး, ပကဘၣ်စံးဘျုးအီၤလီၤ. 1 သ့းစၤလနံ အဆၢဒိၣ် 5 အဆၢဖိ 17, 18, လၢတၢ်ခဲလၢာ်အပူၤန့ၣ် ပကဘၣ်စံးထီၣ်ပတြၢၤတၢ်အဘျုးအဖှိၣ်လီၤ. လံာ်ထါစံးထီၣ်ပတြၢၤ 103 အဆၢဖိ 1, 2 ပာ်ဖျါဝဲဒၣ် ပှၤကွဲးထါတဲဝဲ ပကဘၣ်စံးဘျုးစံးထီၣ်ပတြၢၤယွၤ, ဒီးပှၤကွဲးထါလိၣ်ဘၣ်ဝဲဒၣ်လၢပဝဲကိးဂၤဒဲး ပကဘၣ်မ့ၢ်ပှၤလၢ ဂံၢ်ထီၣ်က့ၤကစၢ်ယွၤအဘျုးဒီးစံးဘျုးက့ၤကစၢ်ယွၤလီၤ. ဒီးဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 5, 6 အံၤန့ၣ် ပာ်ဖျါဝဲဒၣ်လၢ ယတလဲၤသဒၣ်သုဘၣ်, ယကအိၣ်ဒီးသုလီၤစိၤလီၤထီလီၤ. လံာ်မးသဲ 28:20 စ့ၢ်ကီးတဲဝဲဒၣ် ယကအိၣ်ဒီးသုတုၤတၢ်အဆိကတၢၢ်လီၤ. အဃိဒီးလၢပသးသမူတၢ်လဲၤအပူၤန့ၣ် လံာ်စီဆှံတၢ်အုၣ်သးအိၣ်ဝဲဒၣ်အါမးလီၤ. ပကဘၣ်စံးဘျုးကစၢ်ယွၤလၢပသးသမူတၢ်လဲၤအပူၤထီဘိလီၤ. ပနုာ်လီၤလၢတၢ်မၤလီၢ် ဒီးဒ်ပသ့ၣ်ညါအသိးလီၤ, ပတၢ်ပကၠိဖိန့ၣ်အိၣ်ဝဲဒၣ်အအါဂီၢ်ဂီၢ်လီၤ. ဒီးအအါဂီၢ်ဂီၢ်လီၤဒုန့ၣ် ယပာ်လီၤယသးလၢ ပဝဲဒီသကိးသရၣ်မုၣ်သၢဂၤန့ၣ် ပှၤဖိသၣ်တဂၤ ပဃ့အီၤ 10,000, ပပှၤကၠိဖိအိၣ်အဂၤအိၣ် 31 ဂၤ, 10,000 အဃိသတးန့ၣ် ပတၢ်ကန့ၢ်သၢကလီၢ်, သၢကလီၢ်လၢပမ့ၢ်ဟံးတဂၤ 5,000 ဖိန့ၣ် အိၣ်တ့ၢ်တခါန့ၣ် ပကပှ့ၤထၢနုာ်တၢ်လၢ ပကၠိအပူၤ, ဘၣ်ဆၣ်သနာ်က့ဒီး ကၠိတလါမးတအိၣ်ဘၣ်, ပပှၤဖိသၣ်ရဲဟါမၢ်ကဘၣ်ဖဲန့ၣ် ဆံဆဲၣ်ဂၤ, အိၣ်တ့ၢ် 21 ဂၤ, 21 ဂၤလီၤန့ၣ် ပအိၣ်ဒီသကိးသၢဂၤလီၤ, ပဟံးတဂၤ 5,000 အိၣ်တ့ၢ် 5,000 လီၤဒီး ယကဘၣ်ပှ့ၤထၢနုာ်တၢ်မနုၤလဲၣ်, ပကဘၣ်မၤတၢ်မနုၤလဲၣ်. ပဝဲကိးဂၤဒဲးပသ့ၣ်ညါလီၤ, ပှၤလၢအဘၣ်ထွဲဒီးယၤအဘူးကတၢၢ်သ့ၣ်တဖၣ်န့ၣ် ပဝဲဟံၣ်ဖိဃီဖိတဒူၣ်န့ၣ် ပတၢ်မၤမနုၤမးတအိၣ်ဘၣ်. ဖဲန့ၣ်အကတီၢ်န့ၣ် တၢ်ကီတၢ်ခဲန့ၣ်အိၣ်ထီၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ် ယအုၣ်သးထီဘိတဘိယူၢ်ဃီလီၤ. ယတအီၣ်ဘၣ်မ့ၤချီနီတဘျီဘၣ်. ဘၣ်မနုၤအဃိသတးလဲၣ်န့ၣ် မ့ၤချီန့ၣ် ယအီဘဲကစီဒီ ပမ့ၢ်အဲၣ်ဒိးအီန့ၣ် ပချီအီၣ်နာ်က့န့ၣ် ယအဲၣ်ဒိးတဲလၢ ပဟုဃ့ၣ်တအိၣ်ဘၣ်, ပမ့ၢ်သးတဲ ပဟုသပၢၤတအိၣ်ဘၣ်. နာ်သက့န့ၣ် ပတလီၤဒိဘၣ် ပတအီဘၣ် မ့ၤချီ ပတဟးဃ့အီၣ်ဘၣ်တၢ်အပတီၢ်ဘၣ်ပီနီၤ. တၢ်လၢယအဲၣ်ဒိးတဲန့ၣ် ကစၢ်ယွၤန့ၣ်ဆိၣ်ဂ့ၤပှၤ ထီဘိတဘိယူၢ်ဃီလီၤ. ယအိၣ်လၢတၢ်မၤလီၢ်န့ၣ် ယဖံ ပဖံမလ့န့ၣ် အတၢ်အီၣ်တၢ်အီလၢဟဲဆှၢန့ၢ်ယၤန့ၣ် မၤတလၢာ်ဒံးဘၣ်. ခီဖျိလၢမ့ၢ်ကီးယတဲယဖီအီၣ်ငပံာ်စဲးဘဲအဃိသတးန့ၣ် လၢခိၣ်မီၣ်ဒီး ပသးဆိကမိၣ်ကွၢ်ပှၤလၢအအီၣ်ညၣ်အုၣ်ထံဘဲန့ၣ် ပအီၣ်အီၤကဘဲထဲလဲၣ်, တိကိးစီၣ် ကီၢ်စွ့ဒီးစစၢ်ဖိ ဖဲန့ၣ်န့ၣ် အတၢ်အီၣ်ဒၣ်လဲာ်န့ၣ် တလၢာ်ဘၣ်. တဘျီတခီၣ်န့ၣ် ဟဲကဒီး, ဒီးယမိၢ်စ့ၢ်ကီးအိၣ်လၢတၢ်လီၢ်အယံၤန့ၣ် ဖိမုၣ်နညၣ်အုၣ်လိၣ်ဒံးဧါ, နညၣ်အုၣ်အိၣ်ဧါ, မိၢ်ဟ့ၣ်လီၤနၤညၣ်ဃ့ဖိ, တၢ်လၢယအဲၣ်ဒိးတဲန့ၣ် ပကဘၣ်စံးဘျုးကစၢ်ယွၤလၢပသးသမူတၢ်လဲၤအပူၤလီၤ. မုၢ်မဆါနၣ်ရံၣ်ညါအံၤ ပှၤဘၣ်ကီဘၣ်ခဲအိၣ်ဝဲဒၣ်အါမးလီၤ. မဟါနံၤဟါခီ ယလဲၤအိၣ်ကိးဝဲဒၣ်ယသကိးမုၣ် ပမါနံၤလၤ, ဘျီဒုဖဲန့ၣ်န့ၣ် အဝဲတဲဘၣ်ယၤ, ပှၤဒီဖိမိၢ်သၢဂၤန့ၣ်အိၣ်လၢဖၠူတကပၤလီၤန့ၣ်, အဝဲဟဲစံးဆၢလၢ သဝီဖဲန့ၣ်, ဒီးဟဲငါအိၣ်ဝဲဟံၣ်တဖျၢၣ်န့ၣ် တလါန့ၣ်ဟ့ၣ်ဘၣ်ဝဲတကလီၤ, ဒီးအတၢ်မၤတအိၣ်ဘၣ်, ဒီးအမိၢ်န့ၣ် မၤဝဲဒၣ်မီၣ်ထူ, ဒီးကဘၣ်ဟ့ၣ်ဟံၣ်အလဲ ကဘၣ်အီၣ်ဝဲတၢ်ကီတၢ်ခဲအိၣ်ထီၣ်ဝဲဒၣ်, ဒီးဖဲန့ၣ်န့ၣ် အဖိဖိန့ၣ်အိၣ်လၢ 13 နံၣ်လီၤ, အဖိမုၣ်ဖိတဂၤန့ၣ် အဖိခွါတဂၤန့ၣ်ထီၣ်ကၠိ, 13 နံၣ်ဖိန့ၣ်လဲၤပာ်ဝဲဒၣ်လၢပှၤ ခီၣ်ထံး, ဒီးခီဖျိလၢဖိသၣ် 13 နံၣ်ဘျီဒုန့ၣ် အဝဲကဘၣ်လဲၤကွၢ်ပှၤဖိသၣ်လီၤန့ၣ်, ဒ်မ့ၢ်ပှၤဖိသၣ်အသိးန့ၣ် လိာ်ကွဲဒီးပှၤဖိသၣ် ဒီးတၢ်ကီတၢ်ခဲန့ၣ်အိၣ်ဝဲဒၣ်လီၤ. အဃိဒီး ယဲယၤဒုဒီးယဖိမုၣ်ဖိခွါသ့ၣ်တဖၣ်န့ၣ် မၤလိဘၣ်တၢ်, ဒီးပဝဲခဲလၢာ် ယနာ်သပှၢ်ကတၢၢ်လၢပဖိမုၣ်ဖိခွါသ့ၣ်တဖၣ်န့ၣ် ခီဖျိလၢကစၢ်ယွၤအဘျုးအတၢ်ဆိၣ်ဂ့ၤဆိၣ်ဝါအဃိန့ၣ်, ဒ်အစိၤဒီးအဆၢကတီၢ်အသိးန့ၣ် မၤလိမၤဒိးဘၣ်တၢ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒၣ်စ့ၢ်ကီးန့ၣ်လီၤ. အဃိဒီး လံာ်မၢဖျၢၣ်လွံၢ်ဖျၢၣ်တဖျၢၣ်လၢအမ့ၢ်စံးဘျုးအီၤန့ၣ် ပကစံးဘျုးက့ၤကစၢ်ယွၤလၢတဂီၤညါအံၤဒီးသးသမူဆူညါကိးဂၤဒဲးန့ၣ်တက့ၢ်. တၢ်လၢခံကတၢၢ်န့ၣ် သးအိၣ်ဟ့ၣ်ဝဲဒၣ်တၢ်အဒိ နီၢ်ခွဲးသိၣ်ဖိခံဘိအဂ့ၢ်လီၤ. နီၢ်ခွဲးသိၣ်ဖိခံဘိန့ၣ်မ့ၢ်ဝဲဒၣ်နီၢ်ခွဲးသိၣ်လၢပှၤခွဲးအီၤလၢဟံၣ်ပူၤတဘိ, ဒီးပှၤခွဲးအီၤလၢဟံၣ်ဖးလၢ်လၢကရၢၢ်ပူၤတဘိလီၤ. ဒီးနီၢ်ခွဲးသိၣ်လၢဟံၣ်ဖးလၢ်တဘိန့ၣ် ထီဘိတဘိအံၤဃီန့ၣ် အဝဲကအုကစွါဝဲဒၣ်လၢ ယအိၣ်လၢဟံၣ်ဖးလၢ်, ယအိၣ်လၢတၢ်ဖးလၢ် ပှၤခွဲးယၤ, ပှၤခွဲးတၢ်ဘၣ်အၢဘၣ်သီ, ဆီအံၣ်ဆီဆံး, တၢ်ဘၣ်အၢဘၣ်သီအကလုာ်ကလုာ် ယမ့ၢ်ကဲဘၣ်ယဲဒၣ်နီၢ်ခွဲးသိၣ်လၢဟံၣ်ဖိဃီဖိကဂ့ၤထဲလဲၣ်နီၤ. ဒီးအဝဲဖဲန့ၣ်န့ၣ် အဝဲဆိကမိၣ်ဝဲဒၣ်, ဒီးကအုကစွါဝဲဒၣ်ဒီးအသးဘၣ်ဖှီၣ်ဘၣ်ယာ်ထီဘိလီၤ. ဒီးဖဲန့ၣ်အကတီၢ်န့ၣ် အဝဲဘၣ်တနံၤန့ၣ်နီၤ အဝဲ ပှၤခွဲးတၢ်တဂၤန့ၣ် ဆိကမိၣ်ကလဲၤပာ်ဘၣ်ဝဲဒၣ်လၢဃီခီၣ်ထံး, ဒီးဖဲန့ၣ်နီၢ်ခွဲးသိၣ်လၢဟံၣ်တဘိစ့ၢ်ကီးန့ၣ် အိၣ်လၢဃီခီၣ်ထံး, ဒီးဖဲန့ၣ် အဝဲတဲထီၣ်ဝဲဒၣ်အတံၤသကိးလၢဟံၣ်ဖီခိၣ်တဘိန့ၣ် တဲဝဲဒၣ် တံၤသကိးဧၢနီၤ, လၢနၤဒုဒီးနအိၣ်လၢဟံၣ်ဖီခိၣ်ဒုန့ၣ်နီၤ, တၢ်ဆိၣ်ဂ့ၤဘၣ်နၤလီၤ. နအိၣ်လၢဟံၣ်ဖီခိၣ်, နခွဲးသိၣ်ခွဲးပျီန့ၢ်ဟံၣ်ကစၢ်အတၢ်, ဒီးနကဘၣ်ဘျုးဘၣ်ဖှိၣ်လီၤနီၤ. ဖဲန့ၣ်န့ၣ် နီၢ်ခွဲးသိၣ်လၢဟံၣ်ဖီခိၣ်တဘိန့ၣ်နီၤ တဲထီၣ်ဝဲဒ်လဲၣ်န့ၣ်, တညီဘၣ်နီၤ, ယအိၣ်လၢတၢ်ဖီခိၣ်စ့ၢ်ကီးန့ၣ် တမ့ၢ်တၢ်လၢအညီလၢယဂီၢ်ဘၣ်. နဲနအိၣ်တၢ်ဖးလၢ်န့ၣ် ဂ့ၤကစီဒီဒါဟီ, အဂ့ၤဒ်လဲၣ်န့ၣ် ယအိၣ်လၢတၢ်ဖီခိၣ်န့ၣ်မ့ၢ်နီၤ. ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤန့ၣ် မ့ၢ်သးဒိၣ်အဖိန့ၣ် စိာ်ထီၣ်ယၤတဘျီဃီန့ၣ် ဟးလူၤတီၢ်ဝ့ၤဝီၤအဖိ, ဒီးအဝဲသ့ၣ်နီၢ်ဒီမါဝၤခံဂၤမ့ၢ်အ့ၣ်လိာ်အသးတဘျီဃီန့ၣ် ဟံးထီၣ်ယၤလၢတီၢ်ဝ့ၤဝီၤလိာ်အသး, အဃိသတးန့ၣ် ယသဘှံးသဘှး ယဘၣ်ဒိဆါ ယဆါဒိၣ်မးလၢအဝဲသ့ၣ်တဖၣ်အတၢ်အ့ၣ်လိာ်ဆိးက့လိာ်တဘျီဘၣ်တဘျီအဃိန့ၣ်လီၤ. အဃိဒီးပမ့ၢ်ကွၢ်က့ၤ မုၢ်မဆါနၣ်ရံၣ်ညါအံၤ ပဝဲတဂၤဒီးကိးဂၤဒဲးန့ၣ် တၢ်ကီတၢ်ခဲအိၣ်ဒီးပှၤဒ်သိးဒီးနီၢ်ခွဲးသိၣ်ဖိခံဘိလီၤ. ဘၣ်ဆၣ်သနာ်က့ဒီး လၢပသးသမူတၢ်လဲၤအပူၤန့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် ပပၢ်စီၤယိၤၡူ, ပပၢ်ဝံၡမူၤအ့လးသ့ၣ်တဖၣ် လၢတၢ်လဲၤကျဲအပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးယွၤအပှၤဂီၢ်မုၢ်သ့ၣ်တဖၣ် တၢ်ကီတၢ်ခဲကအိၣ်ဒီးအီၤအါမးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်ပလၢၢ်ဘၣ်ကစၢ်ယွၤအတၢ်အဲၣ်, သ့ၣ်ညါဝဲဒၣ်လၢကစၢ်ယွၤန့ၣ်အိၣ်ဒီးအီၤ လဲၤတၢ်ဒီးအီၤ, ကစၢ်ယွၤသုးကျဲၤကတဲာ်ကတီၤန့ၢ်အီၤ ကျဲလၢအကဘၣ်လဲၤဝဲဒၣ်အဃိန့ၣ်ဒီး ပသ့ၣ်ညါဝဲဒၣ်ဒ် ပပၢ်စီၤယိၤၡူစံးဝဲအသိးလီၤ. ယဲဒၣ်အံၤဒီးယပှၤဟံၣ်ဖိ ယကမၤယွၤတၢ်အသိးန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဝံၡမူၤအ့လးနီၢ်ကစၢ်ဒၣ်ဝဲစ့ၢ်ကီး အဝဲသ့ၣ်ညါဝဲဒၣ်လၢကစၢ်ယွၤလဲၤတၢ်ဒီးအီၤအဃိန့ၣ် အဝဲပာ်ပနီၣ်ဝဲဒၣ်လၢၢ်တဖျၢၣ်လၢအမ့ၢ်ဝဲဒၣ်အ့းဘ့းန့စၢ်, ယွၤအိၣ်ဒီးပှၤတုၤခဲကနံၣ်အံၤန့ၣ်လီၤ. အဃိဒီးတဂီၤညါအံၤ မ်ယွၤကဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဂၤဒဲး, ဒီးမၤလၢပှဲၤပတၢ်လိၣ်ဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပနီၢ်သရၣ်မုၣ် လၢမုၢ်တဂီၤအံၤလၢတၢ်ဟ့ၣ်ခီဟ့ၣ်နီၤ ကစၢ်ကလုၢ်ကထါအဖီခိၣ်, ဒီးကစၢ်ကဆိၣ်ဂ့ၤဘၣ်က့ၤ ပနီၢ်သရၣ်မုၣ်လၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်လဲၤတၢ်က့ၤအဖီခိၣ် မ့ၢ်ပတၢ်ဆၢဂ့ၤဆၢဝါ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ခီဖျိလၢပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဒီဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ ကိးဒံနီၢ်ဂၤဒဲးအဖီခိၣ် ကစၢ်ယွၤကဆိၣ်ဂ့ၤက့ၤ မ့ၢ်ပတၢ်ဆၢဂ့ၤဆၢဝါလီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်ပဃ့တ့ၢ်လံကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤ, စးထီၣ်လၢအခီၣ်ထံးအခၢၣ်သးတုၤအကတၢၢ် ပစံးသ့ဝဲဒၣ်လဲာ် သးအဂ့ၢ်အဂီၢ်ဘၣ်ဘျီးဘၣ်ဒါအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိးဒီး ပစံးဘျုးဘၣ်က့ၤဝဲဒၣ်မုၢ်တဂီၤအံၤ ပှၤလၢအမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပနီသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးပပုၢ်ဒ့မုၣ်လၢအဆှၢပှၤလၢတၢ်ဒ့ဃုာ်ဒီး ပပုၢ်ဒ့မုၣ်သ့ၣ်တဖၣ်လၢအဒိးန့ၢ်ပှၤတၢ်ဂီၤမူ, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဘီကးခဲလၢာ်, ဒီးကစၢ်ကဆိၣ်ဂ့ၤဘၣ်က့ၤ လၢလီၢ်ကျဲသနၢၣ်ဒၣ်ဝဲ လၢတၢ်မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးပမိၢ်ပၢ်ခိၣ်နၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, ဒီးလၢအိၣ်လၢဆဲးကျိးနံၣ်ဒီးသ့ၣ်တဖၣ် လၢတၢ်ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ်န့ၣ် လၢတၢ်ပာ်ဖှိၣ်သးတဖျၢၣ်ဃီ ဒီးတၢ်ယူာ်ဃီၤသးဆူကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်ယွၤတဘျီအံၤဒၣ်လဲာ်န့ၣ်န့ၣ် ပထံၣ်လီၤဘၣ်ပသး လၢအလီၢ်အကျဲအသနၢၣ်ဒၣ်ဝဲအဃိန့ၣ်ဒီး ပစံးဘျုးဘၣ်က့ၤမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဘၣ်က့ၤသုဝဲသ့ၣ်တဂၤဘၣ်တဂၤလၢတၢ်အိၣ်မူတၢ်လဲၤ ဒီးလၢတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤလၢအသနၢၣ်ဒၣ်ဝဲအဖီခိၣ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ် ပှၤလၢကဘါထုကဖၣ် မ့ၢ်ဝဲဒၣ် ပပၢ်သရၣ် Diamond လီၤ. အဃိဒီး မုၢ်တဂီၤအံၤန့ၣ်န့ၣ် ပမ့ၢ်တနၢ်ဟူထွဲဘၣ်ပဒီပုၢ်ဝဲၢ်သ့ၣ်တဖၣ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤဘၣ်ဆၣ်သနာ်က့န့ၣ်န့ၣ် တနံၤအံၤဒုန့ၣ်န့ၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လၢပမ့ၢ်တသ့ၣ်ညါဘၣ်ဆၣ်သနာ်က့ လၢအချုးန့ၢ်ဝဲဒၣ်သ့ၣ်တဖၣ်ကအိၣ်လီၤ. အဃိဒီး ပကသ့ၣ်နီၣ်ထီၣ်ဘၣ်က့ၤဝဲဒၣ် တနံၤအံၤပှၤလၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဃုာ်ဒီး ပှၤလၢအချုးန့ၢ်ဝဲဒၣ်နံၣ်သးခု နံၣ်စၢၤဆၢသ့ၣ်တဖၣ် ပကသ့ၣ်နီၣ်ထီၣ်ဘါထုကဖၣ်, ဒ်န့ၣ်အသိး ပှၤလၢအိၣ်ဒီးနီၢ်ခိတၢ်ဂ့ၢ်စံးဘါစၢ်သ့ၣ်တဖၣ် လၢအိၣ်လၢလီၢ်မံခိၣ် လၢတၢ်ဆါဟံၣ် လၢအလီၢ်အကျဲသနၢၣ်ဒၣ်ဝဲ ပကသ့ၣ်နီၣ်ထီၣ်ဘၣ်က့ၤဝဲဒၣ်လၢတၢ်ထုကဖၣ်, ဃုာ်ဒီး တဟါအံၤ မိၢ်ခရံာ်တၢ်အိၣ်ဖှိၣ်အိၣ်ဒီး တၢ်မၤလိကစၢ်အကလုၢ်ကထါအဖီခိၣ် တၢ်ရဲၣ်တၢ်ကျဲၤခဲလၢာ် လၢပကသ့ၣ်နီၣ်ထီၣ်ဘါထုကဖၣ် ဒီး ဒ်ပပၢ်သရၣ် Diamond အဝဲနီၢ်ကစၢ်ဒၣ်ဝဲ သ့ၣ်နီၣ်တ့ၢ်လံဘါထုကဖၣ်တ့ၢ်လံအသိး, ဒ်သးစီဆှံထိးဘၣ်အသိးန့ၣ်ဒီး ကသ့ၣ်နီၣ်ထီၣ်ဘါထုကဖၣ်ဝဲဒၣ် မ့ၢ်ဝဲဒၣ်ပတၢ်ပာ်ဖျါတဆံးတက့ၢ်. တချုးလၢၤလၢတၢ်ထုကဖၣ်ဒံးဘၣ်ဒီး ပကရူၢ်သကိးပမီထိၣ်လံာ်စီဆှံ, ဒီးသးဝံၣ် တၢ်ထုကဖၣ်ဆၢကတီၢ်တၢ်သးဝံၣ်တၢတဆၢ ဒီးပၢ်သရၣ်ဘါထုကဖၣ် မ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ် ဒီးပကသးဝံၣ်ပျၢ်က့ၤဝဲဒၣ်လၢဆူနၢ်ပသးခုက့ၤထီၣ်မဲာ်, မ့ၢ်ဝံၤန့ၣ်ဒီး ပစံးဘျုးဆိပာ်စ့ၢ်ကီး ပပၢ်သရၣ်ဒိၣ် လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဃ့အါလၢဟီၣ်ခိၣ်လီၤ. နတၢ်လီၤယၤလၢယွၤ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၢ် ဒ်သိး တၢ်လ့ပစီ ယမုၢ်လၢ်တၢ် မ့ၢ်တၢ် တၢ်ထုကဖၣ်ဆၢကတီၢ်. ပကကွၢ်ထီၣ်တၢ်သးကညီၤဆူ ယွၤလၢအအဲၣ်ပှၤတဂၤအိၣ် မူဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ ပသးခုဒိၣ်မး လၢပဘူၣ်ထီၣ်ဘါထီၣ်ဘၣ် ယွၤလၢအမ့ၢ်အ့မၤနူၤအ့လးအကစၢ်လၢအအိၣ်ဒီးပှၤ, အ့ဘၤနံစၢ်အကစၢ်လၢအမၤစၢၤပှၤတုၤလၢဆၢကတီၢ်နၣ်ရံၣ်ခဲအံၤအဃိဒီး တၢ်ဘျုးဒိၣ်မး. ဘၣ်ဆၣ်ဒီပုၢ်ဝဲၢ်အါဂၤလၢအတသ့ၣ်ညါဒံး ယွၤလၢအမ့ၢ်အ့မၤနူၤအ့လး, ယွၤလၢအမ့ၢ်အ့ဘၤနံစၢ်, ယွၤလၢအမ့ၢ် evangelist အကစၢ်ဒု ပှဲၤမးဒီးမဲာ်ထံမဲာ်နိ, ပှဲၤမးဒီးတၢ်ကီတၢ်ခဲ, ပှဲၤမးဒီးတၢ်တီၣ်ဒ့ၣ်တီၣ်ကမၣ်လိာ်အသး, ပှၤဒိးစံးပြံသွါတၢ်, ထံၣ်တၢ်အတဂ့ၤ, ဒီးဆိကမိၣ်တၢ်အၢ, ဒီးကူၣ်ထီၣ်တၢ်လၢအတဘၣ်ယွၤအသးအဃိဒီး တနံၤညါအံၤ ဟီၣ်ခိၣ်မဲာ်ဖံးလၢကစၢ်ယွၤတ့လီၤဒီးကစၢ်ယွၤဆိၣ်ဂ့ၤအီၤလၢ ဂ့ၤဒိၣ်မးအံၤ ဂ့ၤထီၣ်ဝဲတသ့လၢၤဘၣ်. ခီဖျိလၢပှၤကညီလၢကစၢ်ယွၤအဲၣ်အီၤဒီးတ့လီၤသ့ၣ်တဖၣ် တသ့ၣ်ညါဝဲဒၣ်ယွၤလၢအအိၣ်ဒီးအီၤ, ဒီးယွၤလၢအမၤစၢၤတုၤလၢဆၢကတီၢ်နၣ်ရံၣ်အံၤအဃိန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ် လၢပအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢတၢ်လီၢ်တဒ်သိးလိာ်သးဒီးတၢ်ဆၢကတီၢ်ဒ်သိးသ့ၣ်တဖၣ်မ့ၢ်ဂ့ၤ, ပှၤလၢအသ့ၣ်ညါက့ၤယွၤအမ့ၢ်အတီ ဒီးအဘူၣ်ထီၣ်ဘါထီၣ်ဘၣ်ယွၤအမ့ၢ်အတီသ့ၣ်တဖၣ်အဂီၢ်ဒုး, တၢ်လၢအလိၣ်ဒီးပှၤနီၢ်နီၢ်ဒုးလၢဝဲပှဲၤဝဲ, တၢ်ကူကစွါတအိၣ်ဒီးပှၤဘၣ်. အဂ့ၢ်ဒ်အံၤ, တၢ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်မ့ၢ်အိၣ်ဘၣ်ဆၣ်, မ့ၢ်ဒၣ်လၢယွၤအလၤကပီၤကဖျါဝဲဒၣ်အဂီၢ်လီၤ. ထဲတမံၤလၢတၢ်ကွၢ်ဆၢၣ်မဲာ်ကိးမံၤဒဲးအပူၤ, ပကမ့ၢ်ပှၤလၢစံးဘျုးယွၤ, ဒီးလဲၤဆူညါလၢပတၢ်အိၣ်မူ, မ့ၢ်တၢ်ဘၣ်ယွၤအသးအဃိဒီး ပစံးဘျုးကစၢ်အဘျုးလၢအဘၣ်ပှၤအံၤဒိၣ်မးန့ၣ်လီၤ. တဂီၤညါအံၤစ့ၢ်ကီး, ယဒိးန့ၢ်ဘၣ်တၢ်ခွဲးတၢ်ယာ်လၢဃ့တၢ်သးကညီၤ ဒီးကွၢ်ထီၣ်တၢ်သးကညီၤဆူကစၢ်အအိၣ်, ဒီးတၢ်ဘျုးဒိၣ်မးလီၤ. တမ့ၢ်လၢတၢ်ဂ့ၤဒီးတၢ်ကြၢးအိၣ်ဒီးယၤအဃိဘၣ်. မ့ၢ်ဒၣ်လၢယွၤအဲၣ်ပှၤကိးဂၤဒဲးဒီး ပနာ်ကစၢ်ယွၤအကလုၢ်လၢ ယဃုထၢသု, သုကသၣ်ထီၣ်လၢတၢ်သၣ်အဂၢၢ်အကျၢၤ, ဃ့တၢ်လၢယမံၤလၢပၢ်အိၣ်, ကွၢ်လၢသုဃ့န့ၣ် ယကဟ့ၣ်သုလီၤ. အဝဲအံၤမ့ၢ်ဝဲဒၣ်တၢ်အၢၣ်လီၤလီၤတံၢ်လီၤဆဲးလၢ ကစၢ်ယွၤမၤဃံးဒီးပှၤ, ထဲတမံၤပကသ့ၣ်ညါလီၤပသးလၢပမ့ၢ်ယွၤပှၤဃုထၢ, မတၤတဂၤမးဟဲဃုထၢပှၤလၢအဂီၢ်တသ့လၢၤဘၣ်. ပကသၣ်ထီၣ်တၢ်သၣ်လၢအဂၢၢ်အကျၢၤ, သုတမ့ၢ်သၣ်ထီၣ်ဖဲဟဲဘါယွၤဒီးက့ၤဒီးတၢ်သၣ်လီၤဆှံတဂ့ၤအဂီၢ်လီၤ. မ့ၢ်လၢပှဲၤထဲနံၤန့ၣ် တၢ်ခဲလၢာ်လၢပှဲၤလၢပဝဲလံ. အဂ့ၢ်ဒ်အံၤ, ယွၤလၢပဘါအီၤအံၤ တအိၣ်လၢမူခိၣ် တအိၣ်လၢတၢ်လီၢ်အဂၤဘၣ်, အိၣ်ဒီးပှၤလၢဆၢကတီၢ်နၣ်ရံၣ်အခဲအံၤလီၤ. အခဲအံၤ ပှၤလၢအသးအမဲာ်အိးထီၣ်အသးသ့ၣ်တဖၣ်န့ၣ် ထံၣ်ဝဲ ကစၢ်ယ့ၣ်ၡူးခရံာ်ဆၢထၢၣ်လၢပမဲာ်ညါ ကွၢ်ပှၤ, သးကညီၤပှၤ, ယူာ်ထီၣ်စုဒီးဆိၣ်ဂ့ၤပှၤ, ယဖိဧၢ, နသးလီတၢ်မနုၤတဲယၤ, ယကဟ့ၣ်နၤ, အိၣ်လၢပမဲာ်ညါအခဲအံၤလီၤ. ဘၣ်ဆၣ်ပှၤတနီၤနီၤတသ့ၣ်ညါဝဲဘၣ်, ဆိကမိၣ်ဝဲလၢယွၤန့ၣ်အိၣ်လၢမူခိၣ်ဧါ, အိၣ်လၢတၢ်လီၢ်ဖဲလဲၣ်ဧါ, ဒီးတဲဒၣ်တၢ်ဖဲအအဲၣ်ဒိးတဲဝဲ တဲဝဲ တဲဝဲ ဃ့ဝဲ ဃ့ဝဲဝံၤဒီးဝံၤဒီးတမၤန့ၢ်တၢ်နီတမံၤဘၣ်. တနံၤညါအံၤ ပတမ့ၢ်ပှၤဒ်န့ၣ်ဘၣ်. တနံၤညါအံၤ ကစၢ်ယ့ၣ်ၡူးခရံာ်အိၣ်လၢပမဲာ်ညါ, ပၢ်ဧၢ, တၢ်ဘျုးဒိၣ်မး. ပှၤလၢအတသ့ၣ်ညါဒီးမံစိာ်မံခ့သ့ၣ်တဖၣ်, ပှၤလၢအတထံၣ်နၤဒီးဆိကမိၣ်ဒၣ်ဝဲသးဟဲဆ့ၣ်နီၤတၢ်ထဲတဂၤသ့ၣ်တဖၣ်အဂီၢ်ဒီး, မ့ၢ်တၢ်သးအုးလၢနဂီၢ်လီၤ. တၢ်သ့ၣ်တဖၣ်အံၤ မ့ၢ်တၢ်ခံးအစိကမီၤမၤတံာ်တာ်ပှၤ, ဖၢဘၢဃာ်ပမဲာ်. အဃိဒီးတနံၤညါအံၤ ပှၤခရံာ်ဖိအါဂၤ ဆိကမိၣ်လီၤအသးဒ်သိး ပဘါကစၢ်ခရံာ်ဘၣ်ဆၣ်နီၢ်နီၢ်တခီ တၢ်ခံးအစိကမီၤဟဲမၤလီၤဂာ်အသးဒ်သိးကစၢ်ခရံာ်ဒီး အဝဲသ့ၣ်ဘါဘၣ်ဝဲဒီးတသ့ၣ်ညါဝဲဘၣ် အိၣ်အါမး. အဃိဒီးပၢ်ဧၢ, မ်ပကထူၣ်ဖျဲးလၢတၢ်သ့ၣ်တဖၣ်ကိးမံၤဒဲး, တဂီၤညါအံၤမ့ၢ်ပလိၣ်ဘၣ်နတၢ်မၤစၢၤလီၤ. နံၤညါအံၤပၢ်သ့ၣ်တဖၣ် မ့ၢ်ရဲၣ်လီၤကျဲၤလီၤသးလၢတၢ်မဲာ်ညါပှဲၤဂၤပှဲၤဂၤဘၣ်ဆၣ် အဖိသ့ၣ်တဖၣ်န့ၣ် သ့ၣ်ညါဝဲယပၢ်ဖဲလဲၣ်တဂၤ လီၤတံၢ်လီၤဆဲးအသိး, တနံၤညါအံၤ ပဝဲသ့ၣ်စ့ၢ်ကီးအလီၢ်လၢပကဘၣ်ဆိကမိၣ် ကစၢ်ခရံာ်လၢအမ့ၢ်အတီတဂၤဒီး ကစၢ်ခရံာ်လၢအတမ့ၢ်အမ့ၢ်အတီသ့ၣ်တဖၣ် လီၤသးဒ်သိးသိးဒီးဆၢထၢၣ်လၢပမဲာ်ညါအံၤ ကစၢ်ခရံာ်လၢအမ့ၢ်အတီလၢပဂီၢ်မ့ၢ်ဖဲလဲၣ်တဂၤလဲၣ်န့ၣ် ပလဲၤဃုအီၤဘၣ်အီၤဧါ. ပနၢ်ဟူဘုအီၤအကလုာ်ဧါ, ကတိၤဘုအီၤတၢ်ဒီးပှၤ. အအံၤမ့ၢ်တၢ်တခါလၢတနံၤညါအံၤ ပကဘၣ်ဆိကမိၣ်က့ၤပတၢ်အိၣ်မူလီၤတံၢ်လီၤဆဲးအဃိဒီး ကစၢ်ယွၤတဲဝဲဒၣ် သုးဘူးသုသးဆူယအိၣ်, ရ့လိာ်သုသးဒီးယွၤ, ရ့လိာ်သုသးဒီးယၤ. ဘၣ်မနုၤအဃိလဲၣ်, တုၤပတရ့လိာ်ပသးဒီးကစၢ်န့ၣ် ပတနၢ်ဟူကစၢ်အကလုာ်ဘၣ်. ပတနၢ်ဟူကစၢ်ယွၤအကလုာ်ဘီန့ၣ်, ဖဲကစၢ်ယွၤအဲၣ်ပှၤအခါအကလုာ်န့ၣ်သီၣ်ဒ်လဲၣ်. ဖဲသိၣ်ပှၤအခါအကလုာ်န့ၣ်သီၣ်ဒ်လဲၣ်. ဖဲအဲၣ်ဒိးမၢပှၤအခါအကလုာ်န့ၣ်သီၣ်ဒ်လဲၣ်. ဖဲအကွၢ်ပှၤအသးဖိတမုာ်တဘၣ်လီၤဘၣ်စးအခါအကလုာ်သီၣ်ဒ်လဲၣ်န့ၣ် ပကသ့ၣ်ညါလီၤတံၢ်လီၤဆဲးအဂီၢ်, အလီၢ်အိၣ်ဒိၣ်မးလၢတနံၤညါအံၤ ပကတီၤလီၤလၢကစၢ်အမဲာ်ညါကိးဆၢကတီၢ်ဒဲးဒီး ကွၢ်ထီၣ်တၢ်ဆူကစၢ်အိၣ်တုၤ ပနၢ်ဟူကစၢ်ယွၤကတိၤတၢ်ဒီးပှၤ လၢက့ၢ်ဂီၤအကလုာ်ကလုာ်ဒီး အကလုာ်အကလုာ်ကလုာ်သ့, မ့ၢ်တၢ်တမှံၤလၢယွၤလိၣ်ဘၣ်လၢယွၤပှၤဂီၢ်မုၢ်လၢ မုၢ်ဂီၤနၣ်ရံၣ်အံၤ တီၤလီၤကဒွံကျိာ်လၢကစၢ်မဲာ်ညါကိးဂၤဒဲးအံၤ, ဟ့ၣ်ပှၤတၢ်သးဆးတက့ၢ် ပၢ်ဧၢ. တၢ်ခံးအစိကမီၤ မၤတံာ်တာ်ပှၤ ပဆိကမိၣ်ဒၣ်ပဘါထီၣ်ကစၢ်ယ့ၣ်ၡူးခရံာ် ဘၣ်ဆၣ် ပဘါဘၣ်ဝဲဒၣ် တၢ်ခံးအစိကမီၤလၢအဟဲမၤလီၤဂာ်အသးဒ်သိးကစၢ်ယ့ၣ်ၡူးခရံာ်. တနံၤညါအံၤ ပမ့မ့ၢ်ပှၤလၢအဘါထီၣ်ကစၢ်ယ့ၣ်ၡူးခရံာ်နီၢ်နီၢ်လၢအခဲအံၤ ကစၢ်ယ့ၣ်ၡူးခရံာ်အိၣ်လၢပမဲာ်ညါလၢကဆိၣ်ဂ့ၤပှၤအံၤ, တၢ်လၢပလိၣ်ပတတဲဘၣ်အီၤခံဘျီဘၣ်, ပတတဲဘၣ်အီၤခံဘီစ့ၢ်ကီးဘၣ်. တၢ်လၢအလိၣ်လၢပတသ့ၣ်ညါဒ်ဒၣ်လဲာ် အဝဲကတဲာ်ကတီၤလၢတဂီၤညါအံၤ ဆၢကတီၢ်နၣ်ရံၣ်အံၤ ကဟ့ၣ်ပှၤလံအဃိဒီး မ့ၢ်တၢ်မနုၤလိၣ်ဒံးတခါလၢ ပကဘၣ်ဃ့တၢ်လၢကစၢ်အအိၣ်လဲၣ်. တၢ်လၢပှဲၤကစၢ်အိၣ်ဒီးပှၤဝဲအံၤန့ၣ် တနံၤညါအံၤပၢ်ဧၢ, ဟ့ၣ်ပှၤတၢ်နၢ်ပၢၢ်တၢ်သးဆးတက့ၢ်. ဒ်မုၢ်ဂီၤနၣ်ရံၣ်အံၤ ကစၢ်ယွၤကလုၢ်ကထါ လၢအဒုးသ့ၣ်နီၣ်က့ၤပှၤလၢ နမ့ၢ်ဝဲဒၣ် အ့ဘၢန့စၢ်, ယွၤလၢအမၤစၢၤပှၤတုၤလၢဆၢကတီၢ်နၣ်ရံၣ်အံၤန့ၣ်, မ်သုတမ့ၢ်လၢအကွဲးဃာ်အသးလၢလံာ်စီဆှံပူၤတက့ၢ် တဂ့ၤ, ကမ့ၢ်ဒၣ်ဝဲပသ့ၣ်ညါတၢ်ဝဲအံၤန့ၣ် အိၣ်ဒီးပှၤလၢ အခဲအံၤအိၣ်ဒီးပှၤလၢကမၤစၢၤပတၢ်လိၣ်အဃိဒီး ပှၤကိးဂၤဒဲးကထံၣ် ယွၤအိၣ်လၢပမဲာ်ညါ ဆၢထၢၣ်လၢကမၤစၢၤပှၤအဃိဒီး မ်ပကအိၣ်ဒီးသးတဖျၢၣ်ဃီ သးတမံၤဃီ လၢတၢ်သးဆးလၢတၢ်သ့ၣ်ညါယွၤအမ့ၢ်အတီတဂၤအံၤအခီၣ်ထံးဒီး ပကဆိကမိၣ်လီၤက့ၤပတၢ်အိၣ်မူလၢ ယွၤလၢပတဂ့ၤဘၣ်ဆၣ် အဲၣ်ပှၤထဲအံၤတဘၢဘၢတဂၤ ဘၣ်မနုၤအဃိအဲၣ်ပှၤလဲၣ်, ဒီးအဲၣ်ပှၤလၢတၢ်ဂ့ၢ်မနုၤအဂီၢ်လဲၣ်. တနံၤညါအံၤမ့ၢ်ဝဲဒၣ် မ်ခရံာ်တၢ်အိၣ်ဖှိၣ်ပာ်ပနီၣ်ဝဲဒၣ်လၢ တၢ်သးခုကစီၣ်အမုၢ်နံၤတနံၤ တၢ်သးခုအကစီၣ်အံၤ အိၣ်ဒၣ်လၢပဝဲသ့ၣ်ပှၤလၢအသ့ၣ်ညါယွၤနီၢ်နီၢ်ဒီး ပှၤလၢအစူၢ်က့ၤနာ်က့ၤယွၤနီၢ်နီၢ်တဂၤအပူၤလီၤ. ပှၤလၢအဘါဝဲဒၣ်ယွၤလၢ အမၤလီၤဂာ်အသးဒ်သိးယ့ၣ်ၡူးခရံာ်သ့ၣ်တဖၣ်အပူၤတအိၣ်ဘၣ်. အဃိဒီးပမ့မ့ၢ်ပှၤလၢအဘါယ့ၣ်ၡူးခရံာ်အမ့ၢ်အတီန့ၣ် တၢ်သးခုကစီၣ်အိၣ်လၢပပူၤ, တၢ်သးခုကစီၣ်ဝဲအံၤန့ၣ် သးခုလၢတၢ်ကိးမံၤဒဲးအဖီခိၣ်, အဃိဒီးပၢ်ဧၢ, တမ့ၢ်လၢတၢ်မုာ်တၢ်ခုၣ်မးပသးခုဘၣ်, လၢတၢ်ကီတၢ်ခဲအပူၤန့ၣ် ပသးခုသ့ ခီဖျိလၢယွၤအ့ဘၢန့စၢ်အိၣ်ဒီးပှၤလၢကမၤစၢၤပှၤအဃိဒီး တနံၤညါအံၤတၢ်သးခုအကစီၣ်လၢအအိၣ်လၢပပူၤအံၤ, ဒ်ခရံာ်တၢ်အိၣ်ဖှိၣ်တိာ်ပာ်လၢတၢ်သးခုကစီၣ်အနံၤအသိး, ပကတဲဘၣ်အီၤပှၤတဂၤဖိအစှၤကတၢၢ်, မ့ၢ်တတဲအါအါဂီၢ်ဂီၢ်နာ်က့ ပှၤတဂၤဖိအစှၤကတၢၢ်ဒီး ပတဲပှၤအဂၤမ့ၢ်တဘူၣ် ပတဲပှၤအဂၤမ့ၢ်တသ့ဒီး, မ်ပကက့ၤတဲလီၤအီၤပသးလၢ အီ တၢ်သးခုအကစီၣ်အိၣ်လၢယပူၤ, တနံၤညါအံၤပၢ်ဧၢ, တဘၣ်တဲလၢပကတဲပှၤအဂၤလၢတၢ်သးခု, ပကစၢ်ဒၣ်ဝဲမး ပသးခုမ့ၢ်တကဲ ပသးကလဲၤတဲပှၤဂၤလၢတၢ်သးခုကစီၣ်ဒ်လဲၣ်. အဂ့ၢ်ဒ်အံၤ, တၢ်သးခုအကစီၣ်အကစၢ်န့ၣ် အိၣ်ဒီးပှၤဒီး အိၣ်ဒီးပှၤလၢပပူၤ, အိၣ်ဒီးပှၤလၢပချၢ, အိၣ်ဒီးပှၤလၢသနၢၣ်ကိးသနၢၣ်ဒဲးလၢပကစံၣ်တဲၤတဲလီၤတၢ်အဂ့ၢ်လီၤ. လၢနကတဲတၢ်သးခုကစီၣ်အဂီၢ် တၢ်မနုၤလိၣ်ဒီးနၤလဲၣ်, တလိၣ်နဃ့အီၤဘၣ်, လဲၤစၢ်ဃီ, တၢ်လၢအလိၣ်န့ၣ် ကျဲၤဃာ်ဝဲဝံၤခဲလၢာ်လံ. နတလဲၤဒ်ဒု နတထံၣ်ဘၣ်, နတမၤဒ်ဒု နတမၤန့ၢ်စ့ၢ်ကီးဘၣ်. အဃိဒီးတနံၤညါအံၤ ဆိၣ်ဂ့ၤဆိၣ်ဝါဘၣ် မိၢ်ခရံာ်တၢ်အိၣ်ဖှိၣ်ဖိ လၢအမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုအံၤအပူၤကိးဂၤဒဲး လၢအနၢ်ဟူကစၢ်ယွၤအကလုၢ်ကထါလၢတဂီၤညါအံၤဒီး တီၢ်လီၤကဒုကျိာ်လၢဆၢကတီၢ်နၣ်ရံၣ်ခဲအံၤ ကိးဂၤဒဲးလၢတၢ်လီၢ်ဖဲလဲၣ်ဖဲလဲၣ်, ထံကီၢ်ဖဲလဲၣ်ဖဲလဲၣ်ဒီးတၢ်ဆၢကတီၢ်ဒ်လဲၣ်ဒ်လဲၣ်သ့ၣ်တဖၣ်အလိၤဒီး ပၢ်ဧၢ, တနံၤမၤတၢ်လီၤလးဒ်သိး ပကစံၣ်တဲၤတဲလီၤဘၣ်နတၢ်သးခုကစီၣ် လၢပှၤလၢအတသ့ၣ်ညါဒံးနၤသ့ၣ်တဖၣ်အကျါန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤ, ဒီးလၢတၢ်ဘါယွၤသရိာ်အပျဲၢ်စီၢ်ခိၣ်အဖီခိၣ်ဒုး ပှၤလၢအဟဲဘူၣ်သကိးဘါသကိးတၢ်သ့ၣ်တဖၣ်န့ၣ် မ့ၢ်ပှၤလၢအကလၢၤဘၣ်ကစၢ်ယွၤအတၢ်အဲၣ်ဒီး ပှၤလၢအမၤန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤလၢလၢပှဲၤပှဲၤကိးဂၤဒဲးလံအဃိဒီး တၢ်သးခုကစီၣ်အံၤလၢပှဲၤလီၤ. မ့ၢ်ဒၣ်မၤသကိးတၢ်လီၤ. ဘၣ်ဆၣ်ဒီး လၢတၢ်ဘါယွၤသရိာ်အချၢ လၢတၢ်တၤကျိၣ်တၤစ့, တၢ်မုာ်ဖံးမုာ်ညၣ်, တၢ်လဲၤမူကပၤ, တၢ်လံၣ်အီၣ်လီအီၣ်, တၢ်လဲၤဒ်မုၣ်ကီၤလံၢ်အကျဲသ့ၣ်တဖၣ်အပူၤဒုန့ၣ် တနံၤညါအံၤ လိၣ်ဒိၣ်မးလၢကနၢ်ဟူဘၣ်တၢ်သးခုကစီၣ်အဃိဒီး ပဘၣ်စံၣ်တဲၤတဲလီၤတၢ်အလီၢ်အိၣ်ဝဲဒၣ်အါမး. တနံၤညါအံၤ ကစၢ်ယွၤပာ်မူဝဲဒ်သိး ပကလဲၤတၢ်ဒီးစံၣ်တဲၤတဲလီၤတၢ်အဃိဒီး ပၢ်ဧၢ, ဆိၣ်ဂ့ၤဆိၣ်ဝါ ဟ့ၣ်ဘၣ်တၢ်သးဆး ပှၤလၢအစူၢ်က့ၤနာ်က့ၤနၤကိးဂၤဒဲးအံၤ နဟ့ၣ်ဃာ်အီၤတၢ်စိတၢ်ကမီၤဝဲအံၤ လၢလၢပှဲၤပှဲၤလံအဃိဒီး ပကသ့ၣ်ညါလီၤပတၢ်မ့ၢ်တၢ် လၢပမ့ၢ်ပှၤသ့ၣ်တဖၣ်လၢကဘၣ်စံၣ်တဲၤတဲလီၤတၢ်သးခုကစီၣ်အဃိဒီး ဖဲပအိၣ်တၢ်လီၢ် ဖဲပလဲၤတုၤဒီးပထံၣ်မတၤဂ့ၤမတၤဂ့ၤန့ၣ် မ်ယွၤတၢ်သးခုကစီၣ်တနံၤညါအံၤ ကထီၣ်ဖျဲးလၢပထးခိၣ်, ပလိၣ်ဘၣ်စ့ၢ်ကီး ယွၤအကလုၢ်စီဆှံ, ယွၤအသးစီဆှံ ကပၢပမၤစၢၤဘၣ်ပှၤန့ၣ်တက့ၢ်. အဝဲအံၤမ့ၢ်တၢ်ဆိၣ်ဂ့ၤအကျဲဖးဒိၣ်လီၤ. အဝဲအံၤန့ၣ်မ့ၢ်တၢ်လၢအလိၣ်သ့ၣ်တဖၣ် ကစၢ်ယွၤကတဲာ်ကတီၤဒီးမၤန့ၢ်ပှၤအဃိဒီး ပသးခုဒိၣ်မး. ဒီပုၢ်ဝဲၢ်လၢအမၤန့ၢ်တၢ်သးခုကစီၣ်အကစၢ်သ့ၣ်တဖၣ်အံၤ မၤတၢ်သးခုကစီၣ်လၢသနၢၣ်ကိးသနၢၣ်ဒဲးဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီပုၢ်ဝဲၢ်လၢ အတမၤန့ၢ်ဒံးတၢ်သးခုကစီၣ်အကစၢ်သ့ၣ်တဖၣ်ဒုး မ့ၢ်တၢ်ကဟုကဆှါလၢအဂီၢ်ဒီး တၢ်လိၣ်ဒီးအီၤသ့ၣ်တဖၣ်အံၤ တလၢပှဲၤဝဲနီတဘျီစ့ၢ်ကီးဘၣ်လီၤ. ပထံၣ်ပသ့ၣ်ညါအဃိဒီး မ်ပသုတမ့ၢ်တၢ်ဒ်န့ၣ်တဂ့ၤဒီး ပကသ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ပှၤသ့ၣ်တဖၣ်လၢကစၢ်ယွၤပာ်မူပှၤလီၤ. တနံၤညါအံၤ ပၢ်ဧၢ, အိးထီၣ်ဘၣ်ပဝဲသ့ၣ် နဖိနလံၤသ့ၣ်တဖၣ် အသးအမဲာ်ကိးဂၤဒ်သိးကထံၣ်နၤထံထံဆးဆးန့ၣ်တက့ၢ်. တုၤပထံၣ်ကစၢ်အမ့ၢ်အတီလံဘီန့ၣ် ပၢ်ဧၢ, ပပာ်တ့ၢ်ကွံာ်ဟီၣ်ခိၣ်သ့ၣ်တဖၣ်ခဲလၢာ်လီၤ. နကလုၢ်ကထါအိၣ်ဝဲလီၤပၢ်ဧၢ, ပထံၣ်ဘၣ်ဝဲလီၤ. ပှၤတနီၤနီၤန့ၣ် ဖဲနဟဲလီၤဒီးစိာ်တၢ်သးခုကစီၣ်အခါန့ၣ် ထံၣ်နၤတဘျီဃီဒီးဟီထီၣ်ကွံာ်နၤ, တဘၣ်ဟဲနုာ်လၢပသဝီပူၤတဂ့ၤ. အဂ့ၢ်ဒ်လဲၣ်, ပှၤသ့ၣ်တဖၣ်အံၤ အဲၣ်ဝဲဒၣ်ဟီၣ်ခိၣ် ဒိၣ်န့ၢ်ဒ်သးသမူလီၤ. ပထံၣ်ဘၣ်ရှဲရှဲလၢ မးသဲအဆၢဒိၣ် 8 အကတၢၢ်ပူၤလီၤ. ဒ်န့ၣ်အသိးလၢ မးသဲအဆၢဒိၣ် 14 အကတၢၢ်ပူၤစ့ၢ်ကီး ပထံၣ်ဘၣ် ပှၤတဖုန့ၣ်ထံၣ်ဝဲဒၣ်ကစၢ်ခရံာ်ဟဲနုာ်လၢအသဝီဃီန့ၣ် ဟးကိးပှၤဆူးပှၤဆါခဲလၢာ် ပာ်တ့ၢ်ကွံာ်တၢ်ဖံးတၢ်မၤသ့ၣ်တဖၣ်ဒီး ဒုးဘူၣ်က့ၤဘျါက့ၤဝဲ. အဃိဒီးတနံၤညါအံၤ ပကဘၣ်သံကွၢ်လီၤက့ၤပသးလၢ ယမ့ၢ်ပှၤအဲၣ်သးသမူကစီဒီဧါ, ယအဲၣ်ဟီၣ်ခိၣ်ဧါ. ပှၤလၢအအဲၣ်ဟီၣ်ခိၣ် ခရံာ်ကဟဲအိၣ်ဖျဲၣ်ဒၣ်ဝဲပှဲၤနံၣ်ပှဲၤနံၣ် တတူၢ်လိာ်ခရံာ်ဘၣ်. ပှၤလၢအအဲၣ်သးသမူ ပာ်တ့ၢ်ကွံာ်ဟီၣ်ခိၣ်ဒီး စိာ်တၢ်သးခုကစီၣ် မ့ၢ်ယမ့ၢ်တၢ်ဝဲန့ၣ်လံဧါ. ယမ့တမ့ၢ်ဒီးပၢ်ဧၢ ဒုးမ့ၢ်ဘၣ်ယၤတနံၤအံၤ, ပမ့တမ့ၢ်ဒီးဒုးမ့ၢ်ဘၣ်ပှၤတနံၤအံၤ, မ့ၢ်ပတၢ်လိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤ. ပၢ်ဧၢ, ပကဲနဖိ, ဒီးပဃ့တၢ်လၢနၤဒီးနမ့ၢ်တမၤစၢၤပှၤဒီး ပမၤတၢ်မနုၤမးတသ့လၢၤဘၣ်. အဃိဒီး ခရံာ်ဖိတဂၤအတၢ်အိၣ်မူအံၤ ဃ့တၢ်လၢယွၤဒီးယွၤမ့ၢ်တဟ့ၣ်အီၤဒီး မၤမနုၤမးတသ့လၢၤဘၣ်. နလဲၤဃ့လၢမုၣ်ကီၤလံၢ်ဒီး တမ့ၢ်မးပပၢ်လၢၤန့ၣ် ပဃ့အီၤတဟ့ၣ်ပှၤလၢၤဘၣ်. ပပၢ်မ့မ့ၢ်ယွၤ, ပ ဃ့တၢ်လၢအီၤကဘၣ်ဟ့ၣ်ပှၤ. အဃိဒီးတနံၤညါအံၤ ဒ်သိးပဃ့တၢ်လၢပပၢ်ဒီးပပၢ်ကဟ့ၣ်ပှၤအဂီၢ်န့ၣ် လိၣ်ဝဲဒၣ်လၢပကဘၣ်အိၣ်မူဒ်ပပၢ်နာ်နံၤပှၤ. အဃိဒီးတနံၤညါအံၤ ပၢ်ဧၢ, ဆိၣ်ဂ့ၤဘၣ်မိၢ်ခရံာ်တီအဖိအဖိအလံၤသ့ၣ်တဖၣ်, သုတမ့ၢ်ထဲအနာ်ယွၤတဂ့ၤ, မ်ကမ့ၢ်ဝဲဒၣ်ဖိကိးဂၤဒဲးလၢယွၤနာ်အီၤ, မ့ၢ်ပတၢ်လိၣ်ဘၣ်နတၢ်မၤစၢၤအဒိၣ်ကတၢၢ်ဒီး ယွၤကနာ်ပှၤအဂီၢ် ပကဘၣ်အိၣ်မူဒ်လဲၣ်အံၤ, ပကဃုတၢ်အဆၢလၢလံာ်စီဆှံအပူၤဒီးပကမူထွဲ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်စ့ၢ်ကီးန့ၣ်လီၤ. တဂီၤအံၤပၢ်ဧၢ, ပအိၣ်သ့ၣ်နီၣ်ဘၣ်ဒီပုၢ်ဝဲၢ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤကိးနီၢ်ဂၤဒဲး, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဒီးလၢတနံၤအံၤမ့ၢ်ဂ့ၤ တလါအံၤသ့ၣ်တဖၣ်မ့ၢ်ဂ့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢအလိၤဒီးပဆၢဂ့ၤဆၢဝါလၢမုၢ်နၣ်ရံၣ်တၢ်ထုကဖၣ်လီၤ. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ဒီပုၢ်ဝဲၢ်လၢအချုးန့ၢ် နံၤသးခု လၢနံၤတၢ်ဒိးတ့ဒိးဖျီပှဲၤထီၣ်အဂီၢ်တဖၣ်အဂီၢ်သ့ၣ်တဖၣ်, လၢခရံာ်ဖိဟံၣ်ဖိဃီဖိအလါအပူၤ ဆိၣ်ဂ့ၤဆိၣ်ဝါဘၣ်သ့ၣ်ကိးဂၤဒဲး, သူၣ်ထီၣ်ဝဲဒၣ်ခရံာ်ဖိဟံၣ်ဖိဃီဖိ လၢကသးခုဝဲ, လၢပှၤလၢအတစူၢ်က့ၤနာ်က့ၤဒံးတၢ်သ့ၣ်တဖၣ် ကထံၣ်မူခိၣ်အဘီအမုၢ်လၢအဝဲသ့ၣ်အဟံၣ်အဃိဒီး မၤလၢပှဲၤန့ၢ်ဘၣ်တၢ်လၢအလိၣ်ဒီးအသ့ၣ်တဖၣ်, မ့ၢ်ပသ့ၣ်နီၣ်ဆၢဂ့ၤဆၢဝါလၢမုၢ်နၣ်ရံၣ်တၢ်ထုကဖၣ်လီၤ. ဒ်န့ၣ်အသိးပဒီပုၢ်ဝဲၢ်လၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ပၢ်ဧၢ, တနံၤညါအံၤ နတဲပှၤပအိၣ်လၢဟီၣ်ခိၣ် ပကဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဒီးတၢ်နးတၢ်ဖှီၣ်လီၤ. ဘၣ်ဆၣ်သနာ်က့ဒီး တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢနလၤကပီၤကဖျါအဂီၢ်လီၤ ပၢ်ဧၢ. အဃိသတးဒီး တနံၤညါအံၤ တၢ်နးတၢ်ဖှီၣ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤ မ့ၢ်ဒၣ်လၢနလၤကပီၤကဖျါအဂီၢ်အဃိဒီး ပၢ်ဧၢ, ဆိၣ်ဂ့ၤဆိၣ်ဝါ ဒီးမၤဘျါက့ၤဘၣ်ဒီပုၢ်ဝဲၢ်လၢအဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးမုၢ်ဂီၤနၣ်ရံၣ် ပအိၣ်သ့ၣ်နီၣ်ဘၣ် မိၢ်ခရံာ်တၢ်အိၣ်ဖှိၣ်ဖိလၢအလဲၤတၢ်က့ၤတၢ်သ့ၣ်တဖၣ်စ့ၢ်ကီး, တဂၤလၢအလီၢ်လၢအသနၢၣ် ကအိၣ်ဒီးအတၢ်တိာ်ဒီးအတၢ်မၤလၢအတၢ်လဲၤတၢ်က့ၤသ့ၣ်တဖၣ်အပူၤ လဲၤတၢ်ကူၣ်ဘၣ်က့ၤအဘၢ ဆိၣ်ဂ့ၤဆိၣ်ဝါဘၣ်အီၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိး ဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်လၢအစုထံၣ်န့ၢ်တၢ်ဖံးတၢ်မၤတဂၤဒီးတဂၤတဒ်သိးဘၣ်, တနီၤလၢ ကသ့ၣ်ကဆီတၢ်မၤ, တနီၤလၢစံာ်ပှဲၤတၢ်မၤ, တနီၤလၢပဒိၣ်တၢ်မၤ, တနီၤလၢလဲၤကူမၤကၤ, ဒီးတနီၤစ့ၢ်ကီးလၢတၢ်မၤတအိၣ်ဒံးဘၣ်. ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်ကိးဂၤဒဲး, တဂၤလၢအလီၢ်လၢအသနၢၣ်ဒၣ်ဝဲ တၢ်လၢအလိၣ်ဒီးအီၤသ့ၣ်တဖၣ် ကစၢ်ကမၤလၢပှဲၤ, မ့ၢ်ပတၢ်ဆၢဂ့ၤဆၢဝါမိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲးလၢအစုထံၣ်န့ၢ်တၢ်ဖံးတၢ်မၤဒၣ်ဝဲအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ဖိပလံၤ လၢအအိၣ်လၢဖံးလိမၤဒိးတၢ်အဆၢကတီၢ်စ့ၢ်ကီးလီၤ. ကအိၣ်ဒီးတၢ်တိာ်ဖးဒိၣ်ဖးဒိၣ်လၢတၢ်ဖံးလိမၤဒိးတၢ်အပူၤ, ဒီးဒ်အတၢ်တိာ်ဒီးအဖီတၢၣ်ကတုၤဃီၤဝဲအဂီၢ်, ဆၢကတီၢ်ခဲအံၤမ့ၢ်ဆၢကတီၢ်လၢကဘၣ်မၤလိဒီးတိၢ်န့ၢ်ဖံးဃာ်တၢ်သ့ၣ်တဖၣ်အဃိဒီး, ပၢ်ဧၢ, သုတလဲၤလၢတၢ်ခံးအစိကမီၤအတၢ်ကွဲန့ၢ်လွဲန့ၢ်အီၤကျဲအပူၤတဂ့ၤ. မ့မ့ၢ်တခီကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤအတၢ်မ့ၢ်တၢ် ကစၢ်ယ့ၣ်ၡူးခရံာ်အသွံၣ် မၤကဆှီက့ၤပှၤဝံၤလံအဃိဒီး ပကဆှၢက့ၤပှၤဘၣ်အၢဘၣ်သီသ့ၣ်တဖၣ်ဆူတၢ်ကဆှီအကျဲ, မ်ပသုတမ့ၢ်ပှၤသ့ၣ်တဖၣ်လၢတၢ်ဘၣ်အၢဘၣ်သီအကျဲဆှၢပှၤဒီးပလဲၤနုာ်တဂ့ၤ. ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ဖိသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး, ဖဲအနၢ်ဟူဘၣ်ကစၢ်ယွၤအကလုၢ်ကထါတဘီလၢ်လၢ်, အတၢ်အိၣ်မူကကဲထီၣ်က့ၤတၢ်ဆီတလဲတၢ်ပီၢ်ယၢ်လီၤက့ၤသးနီၢ်နီၢ်, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢ်အဒိၣ်ကတၢၢ်လၢသူၣ်ဘီၣ်သးစၢ်သ့ၣ်တဖၣ်လီၤ. ဆိၣ်ဂ့ၤဆိၣ်ဝါဘၣ် ဖိသၣ်ဆံးသ့ၣ်တဖၣ်လၢအအိၣ်ဝဲဒၣ်လၢ Sunday School အဆၢကတီၢ်သ့ၣ်တဖၣ်စ့ၢ်ကီး, တနွံဘၣ်တနွံလၢအတၢ်မၤလိကစၢ်ယွၤကလုၢ်ကထါသ့ၣ်တဖၣ်အပူၤစ့ၢ်ကီး, ပၢ်ဧၢ, မုၢ်တနံၤကကဲထီၣ်သးအခီၣ်တဃၣ်လၢအမၤသးခုကစီၣ်အမ့ၢ်အတီကိးဂၤဒဲး, ကဘါဘၣ်ယွၤအမ့ၢ်အတီတဂၤနီၢ်နီၢ်, ကအုၣ်သးလၢယွၤအမ့ၢ်အတီတဂၤအံၤအဂီၢ်ဒူဒူ, သုတပျံၤတၢ်လၢယွၤအမ့ၢ်အတီတဂၤအံၤအဂီၢ်, ဆိၣ်ဂ့ၤဆိၣ်ဝါဘၣ်ဖိသၣ်ကိးဂၤဒဲး, ဆိၣ်ဂ့ၤဘၣ်ဒ်ဖိလၢအအိၣ်လၢမိၢ်ဟုၣ်သးအပူၤကိးဂၤဒဲး, တၢ်အိၣ်ဖှိၣ်ဖိအအိၣ်လၢမိၢ်ဟုၣ်သးပူၤသ့ၣ်တဖၣ် မ့ၢ်နဖိဒီးနဃုထၢဃာ်အီၤလီၤ. မုၢ်တနံၤကမၤနတၢ်မၤအဂီၢ်လီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်ကိးဂၤဒဲးစ့ၢ်ကီး, မ့ၢ်ပတၢ်ဆၢဂ့ၤဆၢဝါလၢမုၢ်ဂီၤနၣ်ရံၣ်တၢ်ထုကဖၣ်လီၤ. ဒ်န့ၣ်အသိးလီၤပၢ်ဧၢ, တၢ်အိၣ်ဖှိၣ်အိၣ်ဒီးဝဲၤကျိၤအါမး, တခါလၢအလီၢ်တခါလၢအသနၢၣ်ဒၣ်ဝဲလီၤ. ဒ်တဂၤလၢအလီၢ်တဂၤလၢအသနၢၣ် မၤတ့ၢ်လံတၢ်အသိး, ဒီးခဲကနံၣ်အံၤမၤဝဲ, ဒီးဆူညါကမၤဝဲစ့ၢ်ကီး, ပလိၣ်ဘၣ်တၢ်မၤစၢၤဒီးတၢ်ကူၣ်သ့, တၢ်သးဆးအံၤဟဲလၢယွၤအမ့ၢ်အတီတဂၤအံၤနီၢ်နီၢ်, တချုးလၢပအိၣ်ဖှိၣ်ရိဖှိၣ်ဒံး ကဒဲကဒဲအခါန့ၣ် ပကဘၣ်အိၣ်ဖှိၣ်တၢ်မနုၤအဂ့ၢ်အကျိၤလဲၣ်န့ၣ် မ်ပကမ့ၢ် ဖိဒီးဝဲၤကျိၤခိၣ်နၢ်သ့ၣ်တဖၣ်လၢသံကွၢ်ဆိတၢ်လၢယွၤအမ့ၢ်အတီအအိၣ်ဝံၤမး မၤန့ၢ်အစၢထံထံဆးဆးဝံၤမး ပကအိၣ်ဒီးတၢ်အိၣ်ဖှိၣ်သကိး ဒီးတၢ်အိၣ်ဖှိၣ်အံၤ ယွၤအလၤကပီၤကဖျါဝဲဒၣ်နီၢ်နီၢ် အဂ့ၢ်ဒ်အံၤ, ခရံာ်အတၢ်အိၣ်ဖှိၣ်အခိၣ်မ့ၢ်ကစၢ်ခရံာ်လီၤ. တမ့ၢ်ပှၤကညီဘၣ်. အဃိဒီးပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ခရံာ်တၢ်အိၣ်ဖှိၣ်ဒီးဝဲၤကျိၤခိၣ်နၢ်ကိးဂၤဒဲး ဝဲၤကျိၤအတၢ်သုးတၢ်ကျဲၤဒီးအတၢ်ဖံးတၢ်မၤအံၤ, မ်သုတမ့ၢ်လဲၤတၢ်ဒ်တၢ်ဆိကမိၣ်လၢအဟဲလၢအသးဒၣ်ဝဲဒီးဘၣ်အသးတဂ့ၤအဂီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်န့ၣ်လီၤ. ဒ်န့ၣ်အသိး လီၤလီၤဆီဆီတၢ်မၢလီၤသ့ၣ်တဖၣ်လီၤ. တၢ်အိၣ်ဖှိၣ်လၢအမူဒီးဂဲၤဒီးတၢ်မၢလီၤ ကအါန့ၢ်ဒိၣ်န့ၢ်ဒံးအလီၢ်လီၤပၢ်ဧၢ. တၢ်မၢလီၤအတၢ်ပညိၣ်န့ၣ်မ့ၢ်ဒၣ်လၢပကမၤန့ၢ်သးသမူလီၤမၢ်သ့ၣ်တဖၣ်အဂီၢ်လီၤ. ခဲကနံၣ်အံၤတၢ်မၢလီၤလၢအဘူးဒီးပှၤလီၤ. သးသမူလီၤမၢ် လီၤလီၤဆီဆီလၢ ခရံာ်အိၣ်ဖျဲၣ်အလါအံၤဒုး ပကလဲၤဆူအဟံၣ်ဒီးပကတဲဘၣ်အီၤ, နမ့ၢ်တနာ်ခရံာ်ဒုးနကတုၤဆူလရာ် ကျဲအိၣ်ဒၣ်တဘိလီၤ. ခရံာ်အုၣ်က့ၤခီၣ်က့ၤနၤန့ၣ် နကဘၣ်နာ်အီၤလီၤ. လၢပကလဲၤတဲတၢ်ဂ့ၢ်ဝဲအံၤအဂီၢ် ပကတီၤဃာ်ပသးလံ. လၢတၢ်ဂ့ၢ်အဝဲအံၤအဂီၢ် တၢ်လၢပကဘၣ်ကွၢ်ဆၢၣ်မဲာ် တၢ်လၢပကဘၣ်တူၢ်ခဲလၢာ် ပတပျံၤတၢ်နီတမံၤဘၣ်. အဂ့ၢ်ဒ်အံၤ, သးသမူအံၤနဟ့ၣ်ပှၤအဃိ ပမူလီၤပၢ်ဧၢ. ဘၣ်ဆၣ်ပမၤသ့ဒၣ်ထဲပကတဲဘၣ်အီၤလီၤ. ကနာ်နၤဒီးပမၤတဘၣ်အီၤဘၣ်ပၢ်ဧၢ. နသးမ့ၢ်အိၣ် တနံၣ်ညါအံၤ 2025 အကတၢၢ် လၢတၢ်မၢလီၤအူယံၤဒီး သးသမူလၢနကတဲာ်ကတီၤဂၤသ့ၣ်တဖၣ် ဟ့ၣ်အီၤပှၤ ဒုးထံၣ်န့ၢ်အီၤပှၤ ဒီးကကဲထီၣ်ဝဲတၢ်သးခုလၢနဂီၢ်ပဂီၢ်. ဘၣ်ဆၣ်ပမၤတၢ်မနုၤ ဘၣ်ဆၣ်ပမူဒါအိၣ်လၢပကတဲ ပကတဲလီၤပၢ်ဧၢ. ဒ်န့ၣ်အသိးဒီး မုၢ်နံၤ မုၢ်လွံၢ်နံၤစ့ၢ်ကီးအလီၢ်အိၣ်လၢပလဲၤ ဒီးပတဲ ဒီးပတဲတ့ၢ် ဘၣ်ဆၣ်ပထံၣ်ဘၣ်လၢ ဖိသၣ်သ့ၣ်တဖၣ်အါဂၤဒီး မၤသးလၢဖျါတူၢ်မံသးမုာ်ဒီးပှၤဒိၣ်မးလီၤ. ဘၣ်ဆၣ်သးပှၢ်ကတီၢ်ဒီး လဲၤအလီၢ်ဒ်သးပှၢ်ကတီၢ်လီၤ. အဃိဒီးတနံၤညါအံၤ ပၢ်ဧၢ, ပမၤတၢ်မနုၤမးတသ့ ပမၤတၢ်မနုၤမးတဘၣ်ဘၣ်. ပသ့ဒၣ်တမံၤလၢ ပတဲဘၣ်အီၤလီၤ. ပမ့တမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်ဒီး ပကတုၤဆူတၢ်ဟးဂီၤလီၤ. ကစၢ်ခရံာ်အဲၣ်ပှၤဟဲအုၣ်က့ၤခီၣ်က့ၤပှၤ ဒီးအိၣ်ဒၣ်ပတဲဒီးပတဲလီၤပၢ်ဧၢ. တၢ်အဂၤလၢအကကဲထီၣ်ဒ်အိၣ်ဒၣ်လၢနစုပူၤလီၤ. မၤစၢၤအီၤပှၤ သးကညီၤအီၤပှၤ ဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. နမ့ၢ်တဟ့ၣ်ပှၤသးသမူလီၤမၢ် ပှၤလၢအဆီၣ်ထွဲတၢ်သ့ၣ်တဖၣ် ကလီၤဘှံးလီၤဘှါ ဒီးကဆိကမိၣ်ကမူၤကမၣ်ဒီးပှၤ ပမၤတၢ်မနုၤမးတသ့ဘၣ်ပၢ်ဧၢ. တၢ်ခဲလၢာ် ပမၤတၢ်မနုၤနသ့ၣ်ညါနထံၣ်န့ၣ်ခဲလၢာ်လီၤ. ပအိၣ်ဒီးတၢ်မနုၤနထံၣ်နသ့ၣ်ညါခဲလၢာ်လီၤ. တၢ်ခဲလၢာ်ပာ်လီၤလၢနစုပူၤလီၤပၢ်ဧၢ. ဒ်န့ၣ်အသိးခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးလၢတၢ်အိၣ်ဖှိၣ်အပူၤ တၢ်မၤလိလံာ်စီဆှံသ့ၣ်တဖၣ်လီၤ. တနွံဘၣ်တနွံ တနံၤဘၣ်တနံၤ အိၣ်ပယၤထီၣ်အိၣ် မုၢ်ခံနံၤအိၣ် မုၢ်သၢနံၤစ့ၢ်ကီးလၢတၢ်အိၣ်ဖှိၣ်အပူၤ မုၢ်လွံၢ်နံၤတဟါညါအံၤစ့ၢ်ကီးလၢတၢ်အိၣ်ဖှိၣ်အပူၤ ဒီးအိၣ်ဝဲတနံၤဘၣ်တနံၤ ဒီးတၢ်ဘိၣ်ဘံက့ၤ တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ် တၢ်ခဲလၢာ်လၢခရံာ်တၢ်အိၣ်ဖှိၣ်ဝဲၤကျိၤမၤဝဲတခါဘၣ်တခါအံၤ ပၢ်ဧၢ, နသးခု နသးမံ နသးမုာ် အဃိဒီးပသးခုဒိၣ်မး ဆိၣ်ဂ့ၤဆိၣ်ဝါဘၣ် တၢ်ဖံးတၢ်မၤတခါလၢ်လၢ် ဒီးတဟါညါအံၤဒၣ်လဲာ် ကစၢ်ယွၤအကလုၢ်ကထါ လၢပကနၢ်ဟူအီၤခီဖျိလၢ သရၣ်ဒိၣ်မ့ၢ်ဂ့ၤ သရၣ်တဂၤဂၤလၢနကတဲာ်ကတီၤဃာ်အံၤ ကကဲထီၣ်စ့ၢ်ကီး တၢ်တခါလၢပတနၢ်ဟူဘူးဒံး နတၢ်ကတဲာ်ကတီၤလၢပဖီခိၣ်ဒီး ပကသးမံသးမုာ်လၢတၢ်ဂ့ၢ်ဝဲန့ၣ်အဂီၢ် ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်ဒ်စ့ၢ်ကီး မိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲး ကချုးလၢတၢ်မၤလိကစၢ်ယွၤကလုၢ်ကထါအဂီၢ်စ့ၢ်ကီး မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်လီၤ. ဒ်န့ၣ်အသိးလၢအိၣ်ဘှံးနံၤအတၢ်ရဲၣ်တၢ်ကျဲၤသ့ၣ်တဖၣ် လၢဂၢၤထၢၣ်သၢတၢ်ဘါ ဒီးတုၤလီၤလၢ ဟါခီပၤ အတၢ်မၤလိကစၢ်ယွၤကလုၢ်ကထါ တကတီၢ်ဘၣ်တကတီၢ် တဆၢကတီၢ်ဘၣ်တဆၢကတီၢ် တၢ်မၢလီၤတၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, မုၢ်ထူၣ်တၢ်ဘူၣ်တၢ်ဘါမ့ၢ်ဂ့ၤ, တခါဘၣ်တခါ လၢအတၢ်အသနၢၣ်ဒၣ်ဝဲ ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်လၢအနၢ်ဟူဘၣ်နကလုၢ်ကထါ တၢ်မ့ၢ်တၢ်သ့ၣ်တဖၣ်အံၤ ဒ်သိးအတၢ်အိၣ်မူကဆီတလဲ ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. တနံၤညါအံၤပသးခု ဒီးပအိၣ်ဒီးကစၢ်ယွၤကလုၢ်ကထါတၢ်မ့ၢ်တၢ် ခီဖျိနဖိမုၣ်လၢအဟ့ၣ်လီၤတ့ၢ်အတၢ်အိၣ်မူလၢနၤ, ဒီးအးလီၤတၢ် ဒီးခဲကနံၣ်အံၤအိၣ်လၢတၢ်မၢလီၤ အိၣ်လၢတၢ်မဲာ်ညါ ဒီးမၤတၢ်လီၤ. ပမုၢ်လၢ် ဘၣ်မနုၤအဃိပစးထီၣ်မၤတီၢ်ဘျီလဲၣ်, ပလိၣ်ဘၣ်ဝဲဒၣ်တီၢ်ဘျီမိၢ်ပၢ်သ့ၣ်တဖၣ်အသးသမူအဂီၢ်လီၤ. မူဒါဖးဒိၣ်အိၣ်လၢသရၣ်မုၣ်အစုပူၤလီၤ. တုၤခဲအံၤဒ်ပတထံၣ်ဘၣ်တၢ်နီတမံၤဒံးဘၣ်. ဘၣ်ဆၣ်သနာ်က့ဒီးပၢ်ဧၢ, ခီဖျိလၢအဖိသ့ၣ်တဖၣ် ကက့ၤဟီသရၣ်အီၤအဃိဒီး မိၢ်ပၢ်သ့ၣ်တဖၣ်အံၤကမၤန့ၢ်က့ၤဝဲဒၣ်ယွၤ, အဂ့ၢ်ဒ်အံၤ ကျဲတဘိအံၤ ပလဲၤတ့ၢ်ဒီးပသ့ၣ်ညါအီၤလီၤတံၢ်လီၤဆဲးလီၤ. အဃိဒီးပၢ်ဧၢ, တမ့ၢ်ထဲပသိၣ်လိဖိသၣ်သ့ၣ်တဖၣ်လၢကသ့လံာ်ဘၣ်. မ့မ့ၢ်တခီပဟ့ၣ်ထၢန့ၢ်အီၤတၢ်သးဆးလၢကမၤန့ၢ်တၢ်သးခုကစီၣ်အကစၢ်အဂီၢ်အဃိဒီး ဆိၣ်ဂ့ၤဆိၣ်ဝါဘၣ်တီၤဘျီကၠိအံၤ ဒီးတၢ်လၢအလိၣ်သ့ၣ်တဖၣ်, ပၢ်ဧၢ, နမၤလၢပှဲၤတ့ၢ်ဝဲဒၣ်ဝံၤလံအသိးဒီး တၢ်လၢအလိၣ်ခါဆူညါစ့ၢ်ကီး နကမၤလၢပှဲၤအဂီၢ်, နကတီၤဃာ်တၢ်ဝံၤလံ, လၢနကဆိၣ်ဂ့ၤတၢ်အလိၣ်သ့ၣ်တဖၣ်အဂီၢ် နအိၣ်လၢပကပၤအဃိဒီး ပသးခုဒိၣ်မး, ဒ်သိးပသုတဟးကွၢ်ထီၣ်ဘၣ် တၢ်သးကညီၤဆူပှၤကညီနီတဂၤတဂ့ၤအဂီၢ်, နအၢၣ်လီၤဃာ်ပှၤလၢ အ့မၤနူၤအ့လး, ယကအိၣ်ဒီးနၤ, အ့ဘၢန့စၢ်, ယကမၤစၢၤနၤ, ကွၢ်ထီၣ်တၢ်ဆူယအိၣ်, ယမ့ၢ်ပှၤလၢအမၤတၢ်သ့တၢ်လၢာ်လီၤ. အံၤ မ်ကမူလၢယွၤအပှၤဂီၢ်မုၢ်တနံၤအံၤကိးဒံနီၢ်ဂၤဒဲးအပူၤ, ဒီးလၢတၢ်သးခုအကစီၣ်အကစၢ် မၤမူထီၣ်ပှၤအဃိဒီး ပကမူထီၣ်လၢတၢ်သးခုကစီၣ်အပူၤဒီး တနံၤညါအံၤ ပကစံၣ်တဲၤတဲလီၤဘၣ်အစှၤကတၢၢ်ပှၤတဂၤကသ့, ဆိၣ်ဂ့ၤဆိၣ်ဝါဘၣ်ယွၤအပှၤဂီၢ်မုၢ်ကိးဂၤဒဲး, ဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်လၢအတီၤလီၤလၢကစၢ်အခီၣ်ထံးမဲာ်ညါ ဆၢကတီၢ်နၣ်ရံၣ်ခဲအံၤကိးဂၤဒဲး, အတၢ်ဆါအလဲမ့ၢ်ဒိၣ်ထဲလဲၣ်ဘၣ်ဆၣ်, ယွၤဧၢ, ကထံၣ်ဝဲဒၣ်နအိၣ်လၢအကပၤဒီး နကတဲအီၤ ဖိ, ယပျၢ်နတၢ်ကမၣ်ဒီး ယမၤဘျါက့ၤနၤလံအဂီၢ် ဟ့ၣ်အီၤတၢ်သးဆးဒီး တဝီနၣ်ရံၣ်အံၤလၢပတၢ်ဟဲဆူကစၢ်အခီၣ်ထံးမဲာ်ညါကိးဂၤဒဲးအံၤ, တုၤမ့ၢ်ပက့ၤလီၤ ပကသ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ပှၤသ့ၣ်တဖၣ်လၢ ယွၤလၢအကမၤစၢၤပှၤတုၤလၢဆၢကတီၢ်နၣ်ရံၣ်ခဲအံၤ အိၣ်ဒီးပှၤအဃိဒီး တလိၣ်ပကိၢ်တၢ်နီတမံၤလၢၤဘၣ်. တၢ်လၢပဘၣ်ကွၢ်ဆၢၣ်မဲာ်အီၤခဲအံၤသ့ၣ်တဖၣ်အံၤ မ့ၢ်ဒၣ်ကစၢ်လၤကပီၤကဖျါအဂီၢ်လီၤအဃိဒီး ပကမ့ၢ်ကစၢ်အဖိသ့ၣ်တဖၣ်လၢတနံၤညါအံၤ အဲၣ်ကစၢ်, ဘါကစၢ်အမ့ၢ်အတီ, ဒီးနာ်ကစၢ်လၢသူၣ်ကံၢ်သးလဲအပူၤ, ဒီးစံးဘျုးယွၤဒီးစိာ်တၢ်သးခုကစီၣ်ကိးဂၤဒဲး ကမူလၢပပူၤ, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤ, ပနာ်လၢကစၢ်ကမၤစၢၤပှၤ, ပနာ်လၢတဂီၤညါအံၤ ကစၢ်ကဆီတလဲက့ၤပတၢ်ထံၣ်သ့ၣ်တဖၣ်ခဲလၢာ်, ဒီးပကသးခုလၢယွၤအပူၤ, စံးဘျုးက့ၤနၤ, စံးဘျုးက့ၤနဘျုးလၢအဘၣ်ပှၤ နလဲၤတၢ်ဒီးပှၤ, နသးအိၣ်လၢနကလဲၤတၢ်ဒီးပှၤလၢတနံၤအံၤအဃိဒီး, မ်ပကမ့ၢ်ပှၤသ့ၣ်တဖၣ်လၢ အးလီၤကွံာ်အသးခဲလၢာ်, မိၢ်ပှၢ်လဲၤတၢ်လၢပမဲာ်ညါ, ဒီးနလၤကပီၤကဖျါလၢပတၢ်အိၣ်မူ, မ့ၢ်တၢ်စံးဘျုးက့ၤယွၤအဘျုး, ဒီးကွၢ်ထီၣ်တၢ်သးကညီၤ ဒီးစံးဘျုးယွၤလၢတနံၤညါအံၤကမၤတၢ်လီၤလးဒီးပှၤဒီး ပကထံၣ်ဘၣ်တၢ်လီၤလးအဂီၢ် နပာ်မူပှၤ, မ်နမံၤကဘၣ်တၢ်စံးထီၣ်ပတြၢၤမၤလၤကပီၤလၢပဝဲသ့ၣ်ကိးဂၤဒဲးပတၢ်အိၣ်မူအပူၤ, ပကွၢ်ထီၣ်တၢ်သးကညီၤ, စံးဘျုးက့ၤနဘျုး, ခီဖျိယ့ၣ်ၡူးခရံာ်အမံၤလီၤ. ပၢ်လၢမူခိၣ်, အၤမ့ၣ်. မ်နမ့ၢ်တၢ်ပာ်စီဆှံအီၤတက့ၢ်. မ်နမုၢ်နံၤ မ်ဟဲ ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး, ဖဲဒၣ်ဘၣ်သး လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤဒ်ပျၢ်ကွံာ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. လၢန့ၢ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထီၣ်ကွံာ်လၢပှၤလၢတၢ်အံၣ်တၢ်သီ အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်. အၤမ့ၣ်. သးခုချ့ထီၣ်မဲာ် လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢအပူၤ, ဒီးဒိးပၢဒိးဆှၢပသးလၢအီၤ, ဒီးစးထီၣ်မုၢ်တနံၤအသိး, ဒီပုၢ်ဝဲၢ်တနီၤလၢလဲၤတ့ၢ်တၢ်ဒီတညါအံၤဒီးအချုးန့ၣ် ဟးဒီးမုၢ်နၤဆၢကတီၢ်ကိးဂၤဒဲးအလိၤ, ဒီးခရံာ်ကပၢတၢ်စ့ၢ်ကီးလၢပပူၤလၢပကလဲၤတၢ်ဒ်တနံၤညါအံၤ ဒူၣ်ဖိထၢဖိလၢပနၢ်ဟူဘၣ်ကစၢ်အကလုၢ်ကထါ, ယွၤကဆိၣ်ဂ့ၤဘၣ်တနံၤညါအံၤ, သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲ ဒီးပကၠိကရၢၢ်ဖိသ့ၣ်တဖၣ်လၢ ပှၤလၢသးစံၣ်ထီၣ်ပတြၢၤတၢ်ကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ, ယွၤပှၤဂီၢ်မုၢ်သ့ၣ်တဖၣ်လၢပာ်ဖှိၣ်သးတဖျၢၣ်ဃီလၢဘါထုကဖၣ်, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုး, ဒူၣ်ဖိထၢဖိလၢအိၣ်ဒီးချုးန့ၢ်နံၣ်အိၣ်ဖျဲၣ်ဆၢက့ၤတကးဒံးဘၣ်, ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ် ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးအကလုာ်ကလုာ်ကိးဒံနီၢ်ဂၤဒဲးအလိၤ, ပဝဲလၢအိၣ်လၢသရိာ်စိမိၤပူၤကိးဒံနီၢ်ဂၤဒဲး တနီၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ Happy New Day. Happy New Day to you all. တၢ်ဘျုး.